Welcome to Saw Karen Storybook. ကဲ, ကဲဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်ပှၤကနၣ်တၢ်ဖိသ့ၣ်တဖၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, Saw Karen Storybook န့ၣ်, အဃိန့ၣ်ဒီးတကတီၢ်အံၤယဟဲက့ၤဒီး ယကတဲကတၢၢ်န့ၢ်က့ၤသုသရၣ်ဖးဒိၣ်စီၤပိာ်ယီၤမုၢ်နီၤ, အကူးဒုးမ့ၢ်ဝဲဒၣ်အကတၢၢ်တကူးလီၤ. ဆူညါသၢကူးလွံၢ်ကူးဃိးကူးတကယၤကူးဒိၣ်လၢၤဘၣ်. အဃိန့ၣ်ဒီးမ့ၢ်ဘၣ်ဃးလၢတၢ်အကတၢၢ်တကူးန့ၣ် ပကဘၣ်ကနၣ်အီၤထံထံဆးဆး, ဒ်သိးလၢပကနၢ်ပၢၢ်တၢ်ဂ့ၢ်တၢ်ကျိၤအဂီၢ်န့ၣ်, ဘၣ်မနုၤအဃိလဲၣ်, တၢ်ဂ့ၢ်တၢ်ဝါလၢအိၣ်ဒီးစီၤပိာ်ယီၤမုၢ်သ့ၣ်တဖၣ်န့ၣ် လၢမၤသး44ကူးတကူးန့ၣ် ပှၤဒီပုၢ်ဒီဝဲၢ်ဒုးအိၣ်တဂၤခံဂၤက့ ဟဲ comment ဝဲတဲဝဲ, ဒီးဝံလ့အဒီတဘ့ၣ်န့ၣ် အကျီတၢ်ဆိကမိၣ်သးခီၣ်ထံးခီၣ်ဘိခါကျီတၢ်နၢခဲလၢာ်, စီၤပိာ်ယီၤမုၢ်ဒ်န့ၣ် လၢညါဒီးအသူဝဲတဘျုးဘျီလံ, ဒ်သိးလၢခူကစၢ်ပှၤကစၢ်လၢအဝဲလဲၤတိၢ်ဝဲတဂၤန့ၣ် လၢအကျီဝဲလၢဒီတဘ့ၣ်န့ၣ် နာ်က့န့ၣ်တနုာ်ဘၣ်န့ၣ်, တသံဘၣ်န့ၣ်, အဃိန့ၣ်ဒီးတၢ်လၢကဆီဒူဒုအကွါအိၣ်လီၤ. ဒီးစီၤပိာ်ယီၤမုၢ်ဘၣ်ကူးလီၤဝဲလၢအစုဒ့သွံၣ် ဘၣ်ဒုးအီၣ်ဝဲဒီလၢအသွံၣ် ဘၣ်လုၢ်ထီၣ်ဝဲဘၣ်မၤဝဲတၢ် အဃိန့ၣ်ဒီး ပကကနၣ်သကိးတၢ်ကတၢၢ်တကွံ, အဃိန့ၣ်ဒီး မ့ၢ်ဘၣ်ဃးလၢအတၢ်ဂ့ၢ်တၢ်ဝါန့ၣ် ကဟ့ၣ်လီၤက့ၤဝဲမတၤလဲၣ်, ကမၤဝဲဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်, တဲခိၣ်စနါတၢ်မ့ၢ်ထီဘုဒီးဝံသးစူၤလီၤ. အဃိန့ၣ်ဒီး ပကလဲၤလၢစီၤဖျိယီၤမုၢ် အကတၢၢ်တကူးအံၤန့ၣ်လီၤ. ဝဲနၤတဘျီဒ်န့ၣ် စီၤပိာ်ယီၤမုၢ်တဂၤ ဒီးအပျဲၢ်ဖိဖဲန့ၣ်သၢဂၤ တဘျီဘျီန့ၣ်ဒီး အမါတဂၤ ဒီးဖးခိၣ်ဝံၤအမါတဂၤ အသုသ့ၣ်ဖဲန့ၣ်ဃုဂၤန့ၣ် ဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤဒုးတမ့ၢ်ဝဲဟဲက့ၤကျဲလၢ အလီၢ်လီၢ်တဘိန့ၣ်လၢၤဘၣ်. အသုသ့ၣ်န့ၣ် တၢ်တဲဝဲဟဲက့ၤဝဲကျဲန့ၣ်လၢလၢ်တပၤနၤ, ဟဲက့ၤပှၤတၢ်တဲဝဲလၢလၢ်တပၤဒ်န့ၣ် တဲတသ့လၢၤဘၣ်. နဟဲက့ၤခီဝဲန့ၣ် တၢ်တမ့ၢ်ဒ်သိးလၢသ့ၣ်ဒိၣ်ကျိသီအိၣ်တုၤလၢဃီသူဃီဂီၤပတီၢ်ဘၣ်. ဘၣ်ဆၣ်သနာ်က့န့ၣ် သ့ၣ်ဒိၣ် သ့ၣ်ဖိဝၣ်ထီလၢအိၣ်ဝဲဖဲန့ၣ်တရၢန့ၣ် အလၢဘၣ်ခံဖီဟုသၢဖီဟုအိၣ်က့ၤ ဘၣ်လွံၢ်ဖီဟုယဲၢ်ဖီဟုအိၣ်က့ၤ အိၣ်ဒၣ်ဒိၣ်ဖူခိၣ်ဖူခိၣ်ဆံးဖူခိၣ်ဖူခိၣ်နၤ ဒီးတၢ်ပၢၢ်န့ၣ် တဘျီန့ၣ် ဝဲစီၤပိာ်ယီၤမုၢ်တဲဝဲ ပှၤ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 အၢအၢပူၤဒ့ တၢ်လီၢ်တရၢဒုးပှၤကၠီဒုးတဟဲလၢၤဘၣ်ဒုး အ့ၣ်န့ၣ်တမီၢ်သးနီတဂၤဒံးဘၣ်. နကွၢ်ရံၣ်ပၢ နကၠီကွၢ်နီၣ်က့ၤတၢ်ပီသးတပီဘၣ်လၢၤဘၣ်ဒီး ဘၣ်မနုၤအဃိလဲၣ် နတၢ်လီၢ်တၢ်ကျဲလီၤပၢၤဖးဒိၣ်ညါနၤဧၢ သ့ၣ်ကၤဝၣ်ကၤသုတၢ်မၠိအံၤ ကွၢ်လၢညါကၠီဟဲလၢ နတၢ်အါနံၣ်ညါလၢအပူၤကွံာ်လၢညါအသိးဒုးပှၤ ဟဲဃုခးအီၤဘၣ်တၢ်ဒုး ဟဲဃုခးတုၤမ့ၢ်တၢ်လီၢ်တၢ်ကျဲလၢတီၤန့ၣ် အဃိန့ၣ်ဒီးဆၣ်ဖိကီၢ်ဖိအါက့ၤ ဘၣ်ဒီးပမ့ၢ်က့ၤဒုး နပကဘၣ်စ့နီၤ အဝဲထီၣ်တံၢ်ထီၣ်မံၤတၢ်ဟိတၢ်ဃီတဒုခံဒုအသုနၤ အမါတဲဝဲအါအါပၢ်ပၢ်ပၢ် ဘၣ်စ့ဝဲသု လၢန့ၣ် နဖိမုၣ်ကးအီၤဝဲဒၣ်အယဲၢ် တၢ်ဟိညၣ်တၢ်ဃီညၣ်ဃ့ဘၣ်သးအီၣ်ဝဲက့ၤဒီး ပှၤတဘျီန့ၣ်သုသ့ၣ်ဟဲက့ၤ ဟဲက့ၤဟဲက့ၤဝဲလၢကျဲခါန့ၣ် တၢ်တနံၤန့ၣ်န့ၣ် အိၣ်နဟးခးအီၤလီၤဝဲထိၣ်ဖိလံာ်ဖိဒံးလီၤ. ဟဲက့ၤဝဲတုၤလၢ မီၢ်ပူၤတပူၤန့ၣ် ဟဲက့ၤဝဲတုၤလၢမီၢ်ပူၤတပူၤန့ၣ် ပှၤစီၤပိာ်ယီၤမုၢ်ကွၢ်နီၣ်ဝဲဘၣ်က့ၤလီၤ မီၢ်ပူၤတပူၤန့ၣ်န့ၣ် တဲတသ့လၢၤဘၣ်. နတၢ်ပှၤတဟဲဃုလ့ၤဃုလီၤတၢ်နီတဘျီဘၣ်န့ၣ် တၢ်သၢသီကျဲညါ ပှၤဟဲဝဲတကဲက့ၤဘၣ်. အဃိန့ၣ်ဒီးတဲတသ့လၢၤဘၣ်. မီၢ်ပူၤတပူၤန့ၣ်ပှၤ နကွၢ်ဂ့ၤ ဘၣ်ဃးလၢထီၣ်တံၢ်ထီၣ်မံၤတၢ်ဟိတၢ်ဃီတၢ်ဖးအိၣ်တုၤလၢ နတၢ်တဲဝဲဘီၣ်သိၣ်ခီၣ်လီၤနၤဧၢ နတၢ်မ့ၢ်သးဘီၣ်သိၣ်တရၢန့ၣ် အခီၣ်လီၤဒုးတမ့ၢ်လၢအတၢ်ဒိၣ်ထဲန့ၣ်ညါဘၣ် ဘီၣ်သိၣ်မုၢ်ဆ့ၣ်မုၢ်ဂီၤလီၤ. တဘျီဒ်န့ၣ် နသုသ့ၣ်ကွၢ်တၢ်ယၤခီယၤခီ အါ တၢ်တဲတမံၤဂ့ၤတမံၤဂ့ၤန့ၣ် ဘၣ်တ့ထီၣ်ဒဲဖိကၠီခံဖျၢၣ်နၤဧၢအံၤန့ၣ် အဃိန့ၣ်ဒီးကဲ ဟဲက့ၤလၢတၢ်ဆၢကတီၢ်ဒံး ပကခီခးအီၤနီၤ တၢ်ဟိတၢ်ဃီထီၣ်တံၢ်ထီၣ်မံၤဖဲတနၤ တဘျီန့ၣ်စီၤပိာ်ယီၤမုၢ်မၢလီၤဝဲဒၣ် အဖိသၣ်ဖဲန့ၣ်ခံဂၤန့ၣ်သု အအါလၢန့ၣ်ခံဂၤပှၤဖျဲၣ်ပှၤချ့တကဲး အသုသ့ၣ်န့ၣ် ပဝးထီၣ်တ့ဝဲဒဲဖိကၠီခံဖျၢၣ်န့ၣ်ခံဖျၢၣ်န့ၣ် နတ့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 ဝဲတပျ့ၤ တပျ့ၤတပျ့ၤတပျ့ၤတပှၢ်တၢၢ်ဝဲန့ၣ် ကဲထီၣ်ခံဖျၢၣ်သ့ၣ်ခံခိၣ်ဖဲန့ၣ် ဃ့လၢမးမးလၢထီထီန့ၣ် တၢ်ဒဲဝဲဒၣ်ပှၤသ့ၣ်ကဒီးဖဲန့ၣ်လၢ နစီၤပိာ်ယီၤမုၢ်အမါ ပှၤကျီဝဲသ့ၣ်ထီၣ်တ့ဝဲသ့ၣ်ဖဲန့ၣ်လၢဒဲဖိကၠီလၢအခံန့ၣ်သုနၤ သ့ၣ်ခံန့ၣ်ခံခိၣ်န့ၣ် တၢ်တဲဝဲပှၤအဒ့အတြၢ်တအါထဲန့ၣ်ညါဘၣ် အလၢအကၠီလီၤ. အဃိန့ၣ်ဒီး မ့မ့ၢ်လၢအခီၣ်ထံးန့ၣ် မ့မ့ၢ်လၢအက့ရ့ကၤတၢ်သ့ၣ်န့ၣ် အသုသ့ၣ်ကျီပျီဝဲလၢာ်ကျါ နတကါဒံးဘၣ်န့ၣ် နမၤဒီးပျံၤမုၢ်ဖဲန့ၣ် ခံဘိသၢဘိညါက့ၤနၤဧၢ ဝဲတုၤလၢ ထီၣ်တ့ဝဲဒဲဖိကၠီဝံၤခဲလၢာ်ခဲဆ့ဘျီန့ၣ် သုသ့ၣ်န့ၣ် ပမၤအီၣ်မၤအီပှၤဃိအီၤဒီးထိၣ်ညၣ်လံၣ်ညၣ်ဃဲ ဃဲဃဲန့ၣ် နပှၤ အီၣ်ဒၣ်သ့ၣ်သူဝးသး အီၣ်ဒၣ်တကွံမံသး မတၤသးသ့ၣ်ညါဘၣ်. တၢ်ဟဲကၠီၣ်ဘုဘ့ၣ်ဟုသးအါယံာ်လီၤ. နအီၣ်သကိးဝဲမ့ၢ်အီၣ်သကိးဝဲထံန့ၣ်, နတုၤလၢ နကနၣ်မုၢ်လီၤဘၣ်န့ၣ် တဲတသ့လၢၤဘၣ်. နသ့ၣ်ခံဝၣ်ခံတၢ်ခိၣ်တၢ်ဃၢၤန့ၣ်ပၢ နထိၣ်န့ၣ်ယူၤတပျီၤမး ဖူဖူဖူပၢ မ့ၢ်ထိၣ်ဂံၢ် မ့ၢ်ဆီမံၤ မ့ၢ်ယုၢ် မ့ၢ်ဃဲ မ့ၢ်လူၤ မ့ၢ်လံာ်လူၤ မ့ၢ်နိၣ်ဃဲ မ့ၢ်ကယူၤတရ့ကယူၤပှၢ်သ့ၣ်ညါဘၣ် နပတပၢ ယူၤဝ့ၤဝီၤကိးကလၢၤဝဲလၢခူပူၤပှၢ်ပူၤဒီဘ့ၣ်ညါန့ၣ်. တဘျီန့ၣ် မုၢ်ဟါတုၣ် စီၤဖိယီၤမ့ၢ်တဲဝဲကဲဖုဒဲး, နသုသၢဂၤန့ၣ် နသုလဲၤအိၣ်နဲသ့ၣ်လၢနခိၣ်သုနၢ်ဟူဧါ ကၠီဒဲး. မ့မ့ၢ်လၢကၠီဒီး ကၠီဒံၣ်ကၠီဖိခံဂၤခံဂၤအံၤ ကအိၣ်ဝဲလၢသ့ၣ်ဖဲတခိၣ် ဒီးတမံၤဂ့ၤတမံၤဂ့ၤဒုး သုမ့ၢ်ထံၣ်ဆၣ်ဖိကီၢ်ဖိဝဲန့ၣ် တလိၣ်သုခးဘၣ်နၢ်ဟူဧါ. ကၠီကမၢလၢဖိသၣ်ခံဂၤခးဝဲထံ အသရၣ်တဲတဲဒီးမၤတၢ်က့ၤလီၤ တဘျီန့ၣ် ပှၤမုၢ်ဟါလီၤတုၣ်န့ၣ် နတချုးလၢထီၣ်လၢသ့ၣ်ခံဘၣ်န့ၣ် စီၤဖိယီၤမ့ၢ်အပျဲၢ်သၢဂၤန့ၣ် ပှၤကဝီၤလီၤဝဲစံရူၣ်ဒီးဝဲတၢ်အူတၢ်ပီနံနူနံနူဝံၤဒီးထီၣ်ဝဲလၢသ့ၣ်ခံနၤ, စီၤဖိယီၤမ့ၢ်နာ်က့ မၤဝဲကန့ၣ်ယံၤလီၤ. တဘျီန့ၣ်ပှၤ နတုၤလၢ မုၢ်ဟါလီၤတုၣ်ဖဲန့ၣ် 6 နၣ်ရံၣ် 7 နၣ်ရံၣ်န့ၣ် နဒ်သိးလၢယုၢ်ဖိဃဲဖိ ဆၣ်ဖိကီၢ်ဖိလၢအဆံးတကလုာ်န့ၣ် ပှၤဟဲအီၣ်ဟဲအီၣ်ဝဲဒၣ်မ့ၢ်သ့ၣ်သၣ်ဝၣ်သၣ်လၢလီၤတဲာ်ဖဲန့ၣ်တရၢသ့ၣ်ညါဘၣ်, အီၣ်ဝဲလၢအခံဒီးအီၣ်အီၣ် အီၣ်ဝဲလၢအခီၣ်ထံးဒီးအီၣ်အီၣ်က့ၤလီၤ. ပှၤခီ ခီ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 ဒၣ်န့ၣ်တုၤလၢ မုၢ်နၤခီ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်ဘျီန့ၣ်န့ၣ် ဆၣ်ဖိကီၢ်ဖိန့ၣ်ဘှံးလီၤ, ဘှံးလီၤနီၤ. ဒီးစီၤဖိယီၤမုၢ်ဒီးတၢ်လီၤကမၢကမၣ်ဘၣ်က့ၤနၤ အ့ဟ့နၤ, ဖဲလဲၣ်ဖိခွါ ဒီးတၢ်လီၢ်တၢ်ကျဲတရၢအံၤဒီး ဆၣ်ဖိကီၢ်ဖိထီၣ်တၢ်ဟိတၢ်ဃီခီၣ်လီၤအိၣ်ဒီဒူၣ်ဒီးဘၣ်ထံမိၢ်လံမိၢ်ပှၢ်ဒီဒူၣ်လီၤ. လၢစီၤဖိယီၤမုၢ်န့ၣ် ပလၢၢ်ဘၣ်ကဒီးလၢတၢ်ကိၢ်တၢ်ဂီၤကၠိတကၠိက့ၤ, စီၤဖိယီၤမုၢ်ဒီးကနၣ်လီၤသးအ့ဟ့ တၢ်ဟဲက့ၤတၢ်ကျဲမုၢ်ဆါပှၢ်ပူၤ တၢ်ဒီဒီနံၤမုၢ်ကျဲညါအံၤ တုၤလီၤလၢမုၢ်ဘၣ်လီၤ. တပလၢၢ်ဘၣ်တၢ်အၢတၢ်သီအကၠိ, ထီၣ်ထူၣ်မးလၢမုၢ်နၤခီအါ ပလၢၢ်ဘၣ်လၢတၢ်အၢတၢ်သီအကၠိယၤလဲၣ်နၤ, မၤဒ်လဲၣ်နၤ တၢ်မနုၤမ့ၢ်လဲၣ်. တဘျီန့ၣ်ခီ, ဝဲမ့ၢ်လၢစီၤဖိယီၤမုၢ်အပျဲၢ်သၢဂၤန့ၣ်, ဝဲသုသ့ၣ်ဒုးတၢ်တဲဝဲတံၢ်လီၤကျိချံပှၤသးယံၤလံနၤဧၢ, ပလၢၢ်ဘၣ်ဒ်သိးလၢ တၢ်အၢတၢ်သီတၢ်ကိၢ်တၢ်ဂီၤအကၠိဟဲတကၠိယံၤလီၤ. ဝဲတဘျီန့ၣ်သုသ့ၣ်ခီ ခီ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 ဒီးပှၤဆၣ်ဖိကီၢ်ဖိန့ၣ်ဘှံး ဘှံးန့ၣ်တၢ်တဲဝဲပှၤ တၢ်အိၣ်ညါမးတုၤလၢ 9 နၣ်ရံၣ် နၣ်ရံၣ် 10 လီၤဒုး ဆၣ်ဖိကီၢ်ဖိန့ၣ်အိၣ်ညါမးဘှံးယုၢ် တကံတကိးလၢ ဒွဲၣ်တကိးလၢ တၢ်သုသ့ၣ်နၢ်ပူၤန့ၣ်သီၣ်ညါမးတံၢ် တလီၤဆီဒီးပှၢ်တဘ့ၣ်အပူၤတၢ်သးသမူတအိၣ်ဘၣ်န့ၣ်, နတဘျီန့ၣ်စီၤဖိယီၤမုၢ်နာ်က့န့ၣ် ဟ့ၣ် ဒီးကျိဒီးဝးန့ၣ် ပတံၢ်လီၤဝဲလံနၤဧၢ, တံၢ်လီၤကျိ တံၢ်လီၤကျိနၤ, အသုသ့ၣ်ကန့ၣ်ခံဂၤန့ၣ် တံၢ်လီၤကျိလံ. နစီၤဖိယီၤမုၢ်အမးဒီးဖးကူဝံၤအမးန့ၣ်, တဘျီန့ၣ်အသုသ့ၣ်န့ၣ် ပအိၣ်ခီဒၣ်နၤခီ ခီခီဒၣ်န့ၣ် ပှၤတၢ်ဒီဒီတနၤန့ၣ် တၢ်တဲဝဲအါ နတၢ်ကိၢ်တၢ်ဂီၤကၠိဒုးကၠိနၤ ဘၣ်ဆၣ်သနာ်က့န့ၣ် ထံၣ်မိၢ်လံမိၢ်ပှၢ်ဘၣ် ဘၣ်ပခီတၢ်တုၤမးလၢမုၢ်ဝါထီၣ်လၢဂီၤတကပၤန့ၣ်, လၢ 2 နၣ်ရံၣ်ဘျဲၣ်ဘျဲၣ်နၤ, လၢ 2 နၣ်ရံၣ်ဘျဲၣ်ဘျဲၣ်န့ၣ် နလၢအယံၤန့ၣ် တၢ်ဟဲသီၣ်တခါနၤဧၢနၤ ပြဲးပြး ပြဲးပြးနၤ, ဟဲသီၣ်ဝဲလၢတၢ်မဲာ်ညါတဖၣ်န့ၣ်, တဘျီန့ၣ်ပှၤဟဲဘူးထီၣ် ဘူးထီၣ်ဘူးထီၣ်ဟဲဝဲတုၤနၤ, လၢဟဲဝဲတုၤန့ၣ်န့ၣ် ပှၤတခွံၣ်တခွီၣ်ဖဲန့ၣ် ပှၤဘီၣ်နၢထီၣ်ဝဲလၢဘီၣ်သိၣ်အကၠိန့ၣ်, တဘျီန့ၣ်စီၤဖိယီၤမုၢ်န့ၣ် မၤကျိလံ မၤကျိလံ, နဖးပျဲၢ်န့ၣ်ပှၤဟ့ၣ်လီၤကျိန့ၣ်, နမ့ၢ်ပူသူၣ်အူခွးအူဘံဘါန့ၢ်ဝဲအသ့ၣ်ညါဘၣ်, တဘ့ၣ်အဖိဒီးပှၤ တၢ်ပၢၢ်ထီၣ်လၢ ဘီၣ်သိၣ်ဖးတၢ်အံၤဖဲန့ၣ်ခံဒုနၤ, တၢ်တဲဝဲဘီၣ်သိၣ်ခဲန့ၣ်ခံဒုတမ့ၢ်ဒ်သိးဘီၣ်သိၣ်မုၢ်ဆ့ၣ်မုၢ်ဂီၤက့ၤဘၣ်, ဘၣ်ဒီးခူကစၢ်ကီၢ်ကစၢ်လိၣ်ဒီးသးယၤသ့ၣ်ညါဘၣ်. နဘီၣ်သိၣ်ခဲန့ၣ်ခံဒုန့ၣ် အိၣ်ဝဲဒၣ်အဝါတဒုအဂီၢ်တဒုနၤဧၢ, ဒီးဘၣ်လၢလါကပီၤကန့ၣ်အဃိန့ၣ်, အသုသ့ၣ်ကွၢ်လီၤဝဲဖျါလီၤ ဃုဂၤန့ၣ်, ဝ့ၢ်ကွၢ်လီၤဝဲကကဲအကျီမံၤဧၢ, ဘီၣ်သိၣ်ဒီးအိၣ်မးလၢ အဝါတဒုအဂီၢ်တဒုကလဲၣ်နၤ, အတၢ်ဟးဝဲတကြဲးတကြဲး, ဟးကွၢ်တၢ်ခိၣ်ကွၢ်တၢ်ဃၢၤ ကွၢ်အီထီခိၣ်အီထီလၢ်ဒီး ဟးအီၣ်တၢ်လၢလၢန့ၣ်န့ၣ် ဟးနၢတၢ်လၢလၢန့ၣ်န့ၣ်, အစီၤဖိယီၤမုၢ်ကွၢ်လီၤဒီးသ့ၣ်ညါကဒီးဝဲနၤ, ပှၤ တၢ်အံၤတၢ်ဂ့ၤတၢ်ဝါမုၢ်, မ့မ့ၢ်မးဒ်သိးလၢတၢ်အၢတၢ်သီဒုး ဟဲဒုးတလိၣ်ဒီးသးလၢဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်, ဟဲလိၣ်ဒီးသးလၢပှၤကူပှၤကညီဟဲပလၢၢ်သဲကၢ်တၢ်လီၤ. တၢ်ခံဒုဒုး ပှၤလီၤတံၢ်လံ. နတဘျီန့ၣ်အဝဲန့ၣ် စီၤဖိယီၤမုၢ်န့ၣ် ပှၤထးအုးထီၣ်ဝဲပစီၤဖးဂီၤလၢအကိာ်ဘိလိၤဖဲန့ၣ်ခံဘိနၤ, ထးအုးထီၣ်ဝဲပစီၤဖးဂီၤဖဲန့ၣ်ခံဘိဝံၤန့ၣ် တသီၣ်တသဲဘၣ် ဘံဝဲလၢ အဒံၣ်ဖိဖိလံၤဖဲန့ၣ်ခံဂၤန့ၣ် ကျိပျီခိၣ်ထီၣ်န့ၣ်ဃဲနၤ အဝဲပဒူပဒ့ၣ်ဒီးတၢ်တခီခီ ရူးဒူၣ်ခီခီနၤ, တပျ့ၤတပျ့ၤဝဲဝံၤန့ၣ် ခွဲးလီၤဝဲအဖိခွါတဲာ်တဲာ်တဲာ် မၤလီၤဝဲအခိၣ်သးခံန့ၣ် ခီပညီလၢခးန့ၣ် အနမၤဒီးဖါခူဝံၤမးန့ၣ် ပညိၣ်လီၤကျိခံန့ၣ်ခံဂၤန့ၣ် နပညိၣ်လီၤဝဲကျိန့ၣ်ပှၤ နတၢ်သံတခိၣ်န့ၣ် တၢ်အိၣ်ဝဲဖးထီညါက့ၤနၤ ခွဲးလီၤဝဲကျိန့ၣ်သီၣ်ကျါ တုၤလၢခွဲးကျိသီၣ်ကျါဒုး ပှၤဘီၣ်သိၣ်က့ၤလၢသ့ၣ်ခီၣ်ထံးဖဲသ့ၣ်ကပၤဖဲန့ၣ် ခံဒုန့ၣ် ဆဲးထီၣ်နၢ်ကုက့ၤလီၤ. ယီၢ်ကီၢ်ခါယနၤဧၢ, တဘျီဖိန့ၣ် စီၤပိာ်ယီၢ်မုၢ်န့ၣ် လီၤကမၢကမၣ်က့ၤ နအါ တၢ်ကမၤန့ၢ်အီၤလၢ ယတၢ်ဂ့ၤတၢ်ဝါတခါဖးဆူၣ်ညါအါ တလိၣ်ဘၣ်နၤ ဘီၣ်သိၣ်ခံဒုတၢ်ပှဲၤ, တဘျီန့ၣ် စီၤပိာ်ယီၢ်မုၢ်န့ၣ် ထုးထီၣ်ဝဲဒီဖုၣ်ဖိလၢအထၢၣ်ဖိတဘ့ၣ်နၤ, ထုးထီၣ်ဝဲဒီဖုၣ်ဖိလၢအထၢၣ်ဖိတဘ့ၣ်န့ၣ် ဒီဖိတဘ့ၣ်န့ၣ် ဒုးကမ့ၢ်ဒ်သိးဒီတၢ်အူတၢ်ပီက့ၤလီၤ အတၢ်ကဘၣ်တထါလီၤ. ဖးပျဲၢ်ထုးထီၣ်ဝံၤန့ၣ် ဟံးဃီၤဝဲဒၣ်ဖိခွါ ဒီးအဝဲစီၤခူဝံၤအမးန့ၣ် ကျိပျီန့ၣ်, တဘျီန့ၣ် ဖးပျဲၢ်န့ၣ် ရူအတၢ်အူတၢ်ပီလံ လၢဒီလိၤန့ၣ်, ရူအတၢ်အူတၢ်ပီနံၤနူ နံၤနူ နံၤနူတဘျီဖိန့ၣ် အဝဲအူလၢဖဲန့ၣ်ဒီလိၤန့ၣ် အူဖး, တဘျီန့ၣ် အဝဲရူဒီးလၢ အစုညါသးလိၤနၤ, အဝဲရူလီၤဝဲနံၤနူ နံၤနူ နံၤနူမးလၢအူဖး, မၤဝဲကဖီလီၤဖိယံၤလီၤ. တဘျီဖိန့ၣ် ဖးပျဲၢ်ပာ်ကိးလီၤမး အစုဒီးဒီန့ၣ်စှၤ လၢကူးလီၤဝဲတဘျီဃီန့ၣ် အဝဲကၠီလီၤညါဝဲလၢ နမးန့ၣ် အကျိပျီပူၤန့ၣ် ပာ်လီၤယဲမး ဆီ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 , ဝဲတဘျီန့ၣ် အဝဲကၠီလီၤဝဲလၢအဝဲတခါန့ၣ် ဆီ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 န့ၣ်, ကၠီလီၤဝဲဖဲန့ၣ်ဝံၤန့ၣ် နဖးပျဲၢ်ရူအတၢ်အူတၢ်ပီ ပှၤဒံးဒူၣ်အစုဒီးဖှါန့ၣ် တၢ်ပူၤလီၢ်န့ၣ်လီၤမးသွါ အစီၤပိာ်ယီၢ်မုၢ်န့ၣ် တဲဝဲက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 ဲ ခးခးခး, တဘျီန့ၣ်န့ၣ် နမ့မ့ၢ်လၢအမးဖဲန့ၣ် ခံဂၤဒုးတၢ်ကွၢ်ဝဲဖျါယံၤလီၤ, နတၢ်ပှၤကူးလီၤဝဲဘၣ်စုန့ၣ်, အနာ်က့ဒုးပာ်တဲတၢ်မၤတၢ်ယံၤလီၤ. အသုသ့ၣ်ဒီသကိးခွါဖဲန့ၣ် ခံဂၤန့ၣ် ပညိၣ်လီၤကဒီးဝဲကျိလိၤလိၤခဲန့ၣ် ဘီၣ်သိၣ်ဖးတ့ၢ်လၢဟးဝဲလၢတၢ်ခီၣ်ထံးဖဲန့ၣ်န့ၣ် တၢ်ဟးဝဲဒုးဟးဝဲတကြဲးဒဲး တမ့ၢ်ဘီၣ်သိၣ်ဒီမိၢ်ဖးယံၤဘၣ် ကဲဝဲဒ်သိးဒီးဘီၣ်သိၣ် အိၣ်တၢ်ပှၤကညီအိၣ်ဒၣ်တမူတကိးဘီၣ်သိၣ်နာ်က့ ကအိၣ်ဒၣ်တမူတကိးယၤသု တၢ်န့ၣ်တဲဝဲသူတဒုဝါတဒုနာ်က့ ထဲသိးသိးလီၤ ဘီၣ်သိၣ်ခံဒုန့ၣ်, ဟးန့ၣ်ပျိၢ်ခံန့ၣ်လဲၤမၤဂီၤ, ဂီၤဂီၤအဝဲဒုးလဲၤမၤဝါ, ဝါန့ၣ်, အသုသ့ၣ်ခံန့ၣ်ခံဂၤန့ၣ် ပညိၣ်လီၤကျိန့ၣ်လိၤလံဧါ, လိၤလံတထံၣ်န့ၣ်, လၢသ့ၣ်ခံန့ၣ်ခွဲးလီၤတထံၣ်န့ၣ် ကျိန့ၣ်ပာ်အိၣ်ထီၣ်မးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ထီၣ်ဖဲန့ၣ်ခံထံၣ်ဝံၤန့ၣ်, တၢ်တဲဝဲဘီၣ်သိၣ်ဖးဂီၤတဒုဒီးဘီၣ်သိၣ်ဖးဝါတဒုလၢသ့ၣ်ခီၣ်ထံးန့ၣ် ပှ့ၤ ဝဲလူၤကီပာ်သိးမးဝဲဖဲန့ၣ်ထံၣ်န့ၣ်, တၢ်တဲဝဲလီၤကလၢာ်လၢပှၢ်ပူၤန့ၣ်, တဘျီန့ၣ်တၢ်တဲဝဲပှ့ၤ နဝဲလူၤလံ, ကီပာ်သူဂဲၤပလုာ်အံၤတမှံလံ နတဘံယၤဖိလီၤ, တဘံယၤဖိန့ၣ် အသုသ့ၣ်န့ၣ်ထံၣ်ဝဲလၢ ပှၤကညီန့ၣ်ခးအီၤလၢသ့ၣ်ခံနၤဧၢ, အသုသ့ၣ်ဖဲန့ၣ်ခံဒုန့ၣ် ဟဲက့ၤညါမးကျိမူကျိမူကျိမူလၢကထီၣ်ဝဲလၢသ့ၣ်ဖဲန့ၣ်ခိၣ်ကီးစီၤပိာ်ယီၢ်မုၢ်ဝဲခိၣ်န့ၣ်, နတၢ်သီၣ်ညါမးထူၣ် ဘီၣ်သိၣ်ဖဲန့ၣ်ခံဒုန့ၣ် ဖျိလၢလီၢ်ခံဖဲန့ၣ်ခံကုာ်သၢကုာ် ဝံၤဂၢၢ်န့ၣ်, တၢ်ပျ့ၤဝဲဒၣ်ဖဲန့ၣ်ခံဝီဒီးသၢဝီလီၤ. နတၢ်စုၣ်ထီၣ်, နပှၤပျၢ်ဘၣ်ဝဲခိၣ်ကဒိပှၢ်န့ၣ်, နတဘျီန့ၣ် အသုသ့ၣ်ခံန့ၣ်ခံဒုန့ၣ်, ရံလီၤအီထီၣ်ကမးပူၤပူၤ, နကနီၣ်က့ၤဝဲတုၤတုၤ တုၤတုၤလၢခီၣ်ဒ့န့ၣ်, တဘံယၤဖိဒီးဘှံး, တုၤလၢဘှံးန့ၣ် တၢ်တဲဝဲပှ့ၤ, နသုသ့ၣ်န့ၣ်ခးဝဲကျိဘီၣ်ဖဲပီၣ်အိၣ်ဒီးဖဲန့ၣ်ခံဒုန့ၣ် တၢ်တဲဝဲဘၣ်ဒီး ပှၤဃူလီၤကလၢပှၢ်ပူၤဒီဘ့ၣ်ယံၤလီၤ. တၢ်ဘှံးတၢ်ဘှီးန့ၣ်, တုၤလၢဘီၣ်သိၣ်ခံန့ၣ်ခံဒုန့ၣ်သံဝံၤထံၣ်န့ၣ်, ဝ့ၢ်ထိၣ်ဖိလံၣ်ဖိဖဲ တၢ်ကပိာ်ကပၤနာ်က့န့ၣ်, ပှ့ၤကီးထီၣ်တဘျီဃီလီၤနၤဧၢ, ဝဲတဘျီန့ၣ် စီၤပိာ်ယီၢ်မုၢ်ကွၢ်ဝဲဒၣ် အမါမဲာ်န့ၣ် ဟါ, တၢ်တဲအဖိခွါ, အဖိဒိၣ်, ပှၢ်နသုခံဂၤဒီး, နသုခးကျိသုစုဖးတီၢ်ညါနၤ, ပှၢ်ထံဆးထံဆး, သုခံဂၤဒီးသုဒီသကိးခံဂၤသုဖးထံဆးညါ, အဃိန့ၣ်ကဲ, တမံၤဂ့ၤတမံၤဂ့ၤဒ်န့ၣ်, နတ့လီၤကဒီးသုကျိချံပှာ်သးခီ, ဝဲသုသ့ၣ်န့ၣ်တ့လီၤက့ၤဝဲကျိချံပှာ်သးဃဲ ဃဲဒီးခိးခိးဝဲတၢ်ဒီ ဒီးနတုၤလၢမုၢ်ဝါထီၣ်န့ၣ်, နတုၤလၢမုၢ်ဝါထီၣ်တုၤန့ၣ် တၢ်တဲဝဲတဲတသ့လၢၤဘၣ်, ဆၣ်ဖိကီၢ်ဖိန့ၣ် ဟးထီၣ်ဟးလီၤပှၤဃူအီၣ်ဃာ်န့ၣ်, နဒ်သိးလၢတၢ်ဟိသ့ၣ်နသုသ့ၣ်ထံၣ်ဝဲ, မတခးဝဲဒ်က့ၤဘၣ်, စီၤပိာ်ယီၢ်မုၢ်တဲအီၤ ပကမၤလၢကျဲ ပကမၤလၢကျဲ, ဘၣ်ဆၢနီတမံၤဘၣ်, အဃိန့ၣ်ဒီး ပကဘၣ်က့ၤလီၤဘှီဆိလၢဘီၣ်သိၣ်ခံန့ၣ်ခံဒုန့ၣ် အသုသ့ၣ်နလွံၢ်ဂၤယဲၢ်ဂၤဃုဂၤန့ၣ် ဟဲက့ၤလီၤနၤ, တုၤလၢဟဲက့ၤလီၤတုၤန့ၣ် နစီၤပိာ်ယီၢ်မုၢ်န့ၣ်, ဟဲပုၢ်ဒ့, သုထံၣ်ယၤအံၤ, ယဖိခွါပှၤခံဂၤဒ်န့ၣ် နန့ၢ်ဝဲတၢ်ဂ့ၤတၢ်ဝါဖးဒိၣ်, နပ့ၤလၢ နစီၤပိာ်ယွၤမုၢ်အပျဲၢ်သၢဂၤန့ၣ် နံၤကမူၤကမူၤပှၤ တၢ်တဲအီၤအါအါသရၣ်ဧၢ, နဖိသၣ်ခံဂၤဒုးကဘၣ်န့ၢ်ဝဲသု, ပှၤဒူပှၤကိၢ်ပှၤဃးဃ့ညါက့ဒီး, ဟဲ, မၤန့ၢ်တၢ်ဂ့ၤ, တဘျီန့ၣ်တဲတသ့လၢၤဘၣ်, ဘီၣ်သိၣ်ဖးဒိၣ်ခံန့ၣ်ခံဒုန့ၣ်, နသုသ့ၣ်န့ၣ် ပထဲန့ၢ်ဝဲအခါဆူၣ် အစုမဲာ်အခီၣ်မဲာ်, နပမၤန့ၢ်ဝဲအပျ့ၤကၠီခံ အမဲာ်ကၠီခံတသ့ၣ်ညါဘၣ်, နတဘျီန့ၣ်ကိး, ကိးန့ၣ်ပကုာ်န့ၢ်ဝဲအဘ့ၣ်, ကုာ်န့ၢ်ဝဲအဘ့ၣ်ဝံၤန့ၣ် ဟံးန့ၢ်ဝဲအသူၣ်အသးသဒံ, ပှၤကယဲၢ်မ့ၢ်တၢ်ဂ့ၤတၢ်ဝါလၢအိၣ်န့ၣ်, နစီၤပိာ်ယွၤမုၢ်န့ၣ် ဟံးန့ၢ်ဝဲကျါ, ဘီၣ်သိၣ်အဘ့ၣ်န့ၣ်, နကးအုၣ်ဝဲဝံၤန့ၣ်ပှၤ, ပအူထီၣ်ဒီးမ့ၣ်အူဖဲန့ၣ်တပူၤ, နပလဲၤဃ့ဝဲလၢ အလၤကအီလၤပၤန့ၣ် ယၤခီ, ယၤခီနလဲၤဝဲဒ်သိးလီၤလၢ အတၢ်သု, ဒ်သိးလၢသုတနၢအုၣ်တဂ့ၤအဂီၢ်ဘၣ်, တုၤလၢလဲၤဝဲအတၢ်ဃ့ဝံၤန့ၣ်, နလၢဆူၣ်ဒုတအူသံယံၤဘၣ်တဲဝဲဒၣ်, လဲၤဝဲသ့လီၤ နပူၤဒီးမ့ၣ်အူဒုတမ့ၢ်လၢ ပူၤဝဲလၢကဆူၣ်အူတၢ်အဂီၢ်က့ဒီး လၢကမၤဃ့တၢ်အဂီၢ်လီၤ, အမိၢ်ပှၢ်ဖးလၢ်ဖံးအညၣ်ဖဲန့ၣ်ခံဒုန့ၣ်, အသုသ့ၣ်န့ၣ် တၢ်တဲဝဲခူၣ်လီၤဘၣ်ဘၢက့ၤဝဲန့ၣ်, ဝံၤတဘျီဒုတၢ်တနံၤန့ၣ်ဝံၤန့ၣ်, နသုသ့ၣ်န့ၣ် ဟဲက့ၤလၢကျဲနၤ, ဟဲက့ၤ ဟဲက့ၤ ဟဲက့ၤလၢကျဲန့ၣ်, နတုၤလၢမုၢ်ထူၣ်ဒီးလီၤဒုးပှၤ မၤအီၣ်မ့ၤမၤအီထံအီၣ်မ့ၤအီထံ ကၢ်ကၢ်နးနးဝံၤန့ၣ်, စီၤပိာ်ယွၤမုၢ်န့ၣ်တဲအီၤ ကဲဖိခွါ, ဖိဒိၣ်, ဖုလံ, နစုခံဂၤစၢဂၤအံၤ နစုခံဂၤအံၤန့ၣ်, က့ၤမ့ၢ်တုၤလၢဟံၣ်လၢဃီဒုး, ပှၤဘၣ်တဲပၠးနသုတၢ်ဂ့ၢ်တၢ်ကျိၤတစဲးဖိဧါ နဖးခူဝံၤအမါဒီး, စီၤပိာ်ယွၤမုၢ်အမါန့ၣ်, တတဲပိာ်တဲအါတၢ်က့ဘၣ်. တဘျီန့ၣ်အသုသ့ၣ်ဟဲက့ၤ ဟဲက့ၤ ဟဲက့ၤကဒီးဝဲလၢ 2 နၤတနၤန့ၣ်, ဟဲက့ၤဘၣ်ဒုးဟဲက့ၤဝဲဘှဲဘှဲလီၤ. ဟဲက့ၤမ့မ့ၢ်လၢစီၤပိာ်ယွၤမုၢ်ဒုး မ့ၢ်ဘၣ်သးဟဲက့ၤတပှၢ်တၢၢ်ဒုးဘၣ်ဒီးတုၤလၢဒၢးလၢမဟါလံ. တၢ်မ့ၢ်သးန့ၣ် အဝဲဟဲက့ၤဟးကၢဒံးဖိဖိလံ ဟဲက့ၤဝဲဘှဲဘှဲ, အဝဲဟဲက့ၤန့ၣ် တအိၣ်ကဒီးမီပူၤဖးဒိၣ်ဖဲန့ၣ်တပူၤက့ၤ တအိၣ်ဒီးဝဲမီပူၤဖးဒိၣ်ဖဲန့ၣ်တပူၤန့ၣ် တဲတသ့လၢၤဘၣ်. တၢ် အနၢ်ပကွၢ်ဒီးဝဲဘၣ်ဃးလၢတၢ်ထိးမံၤအခီၣ်လၢဒုးအနကွၢ်ဂ့ၤနၤ, အလၢထိးမံၤခီၣ်လီၤနၤ, ဆၣ်ဖိကီၢ်ဖိလၢအဂၤခီၣ်လီၤတအိၣ်ဘၣ်, တၢ်မ့ၢ်သးဘၣ်မနုၤအဃိလဲၣ် တဲဝဲဒၣ်, မီပူၤတပူၤန့ၣ် ဟီၣ်ခိၣ်န့ၣ် စုၣ်ကၠီစုၣ်ကၠီ, အလၢနီၢ်ဖိမံၤဖိဒီး အိၣ်ကဒီးဒီးကွံဖဲန့ၣ်တကွံယ့ၢ် အဃိန့ၣ်, ထိးဒီးပှၢ်ခီၣ်လီၤကပျၢၤန့ၣ်, တအဲၣ်ဒိးဝဲဒဲဖိကၠီၤဖးဒိၣ်ဖဲန့ၣ်တဖျၢၣ် တဘျီညါ မၤဝဲတဖျၢၣ်လီၤ. မၤလၢအိၣ်ဃုဂၤတရီၢ်န့ၣ်, ဘၣ်မနုၤအဃိလဲၣ် ဟဲက့ၤလီၤဝဲလၢတတီၤန့ၣ်, သ့ၣ်ဒိၣ်ကျိၤသွါဒီးအိၣ်အါတစဲးဖိ, တုၤလၢတ့ထီၣ်ဝဲဒဲဖိကၠီၤဖးဒိၣ်ဝံၤန့ၣ်, မၤအီၣ်မ့ၤမၤအီထံအီၣ်မ့ၤအီထံဝံၤန့ၣ် နကနၣ်မုၢ်ဟါလီၤန့ၣ် ထီၣ်ဝဲလၢသ့ၣ်ခံဖဲန့ၣ်ဃုဂၤဒဲးန့ၣ် တချုးလၢထီၣ်လၢသ့ၣ်ခံဘၣ်ဒီး, စီၤပိာ်ယွၤမုၢ်အပျဲၢ်သၢဂၤန့ၣ် ဟံးမူဒါလၢပှဲၤက့ၤလီၤ. ပရူးထီၣ်ဝဲတၢ်အူတၢ်ပီနံၤနူနံၤနူ ဆးလီၤဝဲကဝီၤလီၤဝဲသ့ၣ်ဖးဒိၣ်တခီတထံၣ်န့ၣ် တမ့ၢ်လုၢ်သူလုၢ်ဂီၤသ့ၣ်ညါဘၣ်. နတဘျီန့ၣ်ဒီးတုၤလၢ မၤတၢ်ဝံတၢ်ကၠီဒီးပထီၣ်ဝဲလၢသ့ၣ်ခံနီၤ. ထီၣ်လၢသ့ၣ်ခံန့ၣ်ပှၤ နပကနၣ်ဒီးတၢ်န့ၣ် တၢ်ထိၣ်ပှ့ၤလံာ်ပူၤဂ့ၤပှၤလီၤသယုၢ်သညိ နတုၤလၢမုၢ်ဟါလီၤတုၤန့ၣ် တၢ်တဲတသ့လၢၤဘၣ်, တၢ်ဟိမံၤတၢ်ဃီသ့ၣ်ညါဘၣ် ဟဲလၢအခံန့ၣ် ဟဲကိးမးကိ ကိ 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 ဟဲကိးဘူးထီၣ်ဘူးထီၣ်န့ၣ် နပှၤ စီၤပိာ်ယွၤမုၢ်မၤဖိဒီးဖးခူဝံၤမၤဘၣ်သးခါနၤ ဝံၤပၢ် အံၤနကနၣ်နကွၢ်ကွၢ်လၢန့ၣ် တၢ်ဟိ တၢ်ဃီဒုးတပြဲဒီးဘၣ်ခးသုနၤ ဟဲ မၤတဂ့ၤ မၤတဂ့ၤ, မ့ၢ်တနၤညါဒုးပၢ်ဒီး မ့ၢ်ထီၣ်ဒုးခံဒုးသၢဒုးဒုးကဘၣ်အီၣ်ဘၣ်တၢ်ဃီ, နကွၢ်သု, တၢ်လၢမီပူၤလၢအိၣ်ဒီးကွံဒုးထီၣ်တဟဲဘၣ်ဒုးတသ့ဘၣ် ထီၣ်ကဘၣ်ဟဲလီၤ, ခီ, နသုသ့ၣ်န့ၣ်ခီ, နခီ, ခီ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 ဒၣ်ပှၤ တၢ်တဲဝဲတုၤမးလၢ အနၣ်ရံၣ် 10, 10 ဘျီဒုးပှၤ နဒ်သိးလၢဆၣ်ဖိကီၢ်ဖိလၢဟးဆံးတရၢန့ၣ် ဃုအီၣ်ဃးအီၣ်တၢ်ဝံၤနီၤ, နလၢအယံၤလၢန့ၣ်န့ၣ် နကနၣ်ပှၤ တၢ်သီၣ်လံနၤဧၢနၤ ပြီပြး, ပြီပြးနၤ, ပှၤတၢ်ဟဲကနွံအီၤအဆၣ်န့ၣ်သီၣ်လံ, နကဲကဲဖိခွါဖိခွါ, ထီၣ်ဟဲလံ ထီၣ်ဟဲလံ, နသုကျိချံပှၤသးတဘျီညါဒုးခးလၢထီၣ်လီၤနီၤ, မၤလၢတၢ်ဟိတၢ်ဃီတဂ့ၤ စ့တဘ့ၣ်မၤလၢထီၣ်, ဟဲဖုဒ့, နသုသၢဂၤန့ၣ် ယါနီၤတဂၤတဒုယဲၢ်နၤ ပှၤတဘျီဒုန့ၣ် နသုသ့ၣ်ဖဲန့ၣ်ပယဲၢ်ဂၤဒီး ပတံၤလီၤဝဲကျိချံပှၤသးမုၢ်ဆ့ၣ်မုၢ်ဂီၤဝံၤန့ၣ်ခီ, နခီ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 တဘျီဖိဒီးထီၣ်တုၤ တၢ်တဲဝဲခိၣ်ပၢတပှၢ်တန့ၣ်ဟု ထီၣ်ဒီချံယၤဝဲန့ၣ်, ပှၤထီၣ်တရၢန့ၣ်တဲတသ့လၢၤဘၣ်, နအိၣ်ဒီးဒိၣ်ဒိၣ်ဒီးဆံးဆံးဒီးဒံၣ်ဆံးဖိဃာ်ကလၤက့ၤလီၤ ပှၤနဘၣ်ညါမးဒု 30 40 ညါနၤဧၢ ဟဲလီၤအီၣ်ဒၣ်လၢကပျၢၤပူၤန့ၣ် နဖဲကပျၢၤခိၣ်အဃၢၤန့ၣ်, ဟဲအီၣ်ဒီးထံအီၣ်တနီၤ ပှၤဒီးတခွဲးလိာ်သးအိၣ်တနီၤ အံၤလိာ်သးဒီးအိၣ်တနီၤနၤ, တဘျီန့ၣ် စီၤပိာ်ယွၤမုၢ်တဲဝဲ ကဲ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 ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဖိဒိၣ်သ့ၣ်ကၢ်လံၤသ့ၣ် ပျဲၢ်သ့ၣ်ဧၢ, အအံၤန့ၣ် သုမ့ၢ်ဘၣ်ခးန့ၣ် နသုယဲၢ်ဂၤခးအီၤ, ဆ့ၣ်လၢတဘျီဃီန့ၣ်, တၢ်မ့ၢ်သးဒ် ဖဲလဲၣ်ဒုဒုလၢနသုခးန့ၣ် နသုဘၣ်ဆ့ၣ်ဘၣ်ဆိနီၤ. တဘျီန့ၣ် အသုသ့ၣ်န့ၣ် ပဟံးန့ၢ်ဝဲတၢ်လီၢ်တၢ်ကျဲယဲၢ်ဂၤန့ၣ် ပဆ့ၣ်ဝဲထီၣ်လံ. ဆ့ၣ်ဆ့ၣ်ဝဲန့ၣ်ဧါ, နခးဝဲဒ်လၢအဒိၣ်ကီးဒုယံာ်လီၤ. တၢ်တဲအီၤ ကဲ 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 ဖိဒိၣ်သ့ၣ်, သု ready လံဧါ, ready လံ ready လံ, ကဲ မ့ၢ်ကဲန့ၣ် ယကကိးဒီး one two three ခးလီၤနီၤ. တၢ်ဘံၣ်အဖိန့ၣ် အသုသ့ၣ်ကိးဒီး one two three န့ၣ်, လၢကိးဒီး one two three ဝံၤန့ၣ်, ကျိန့ၣ်ပာ်အိၣ်ထီၣ်ဝဲဒၣ်ဖဲန့ၣ်ယဲၢ်ထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ထီၣ်ဖဲန့ၣ်ယဲၢ်ထံၣ်ဝံၤန့ၣ် တဲတသ့လၢၤဘၣ်. နၢ်ပၢၢ်န့ၣ် ပထီဖးကရီၣ်ထီမိၢ်ကရီၣ်န့ၣ် ရံလီၤဖဲန့ၣ် ပူၤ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 ဖီအိၣ်ဖဲန့ၣ်ယဲၢ်ဒုန့ၣ်, မ့ၢ်လၢအဂုၤအဂၤကျါဒုတသ့ၣ်ညါလၢၤဘၣ်. နၢ်ပၢ်စံၣ်ပြံစံၣ်ပြါဝဲန့ၣ်, နၢ်တၢၣ်တဃုက့ၤမိၢ်တဘၣ်ဃုက့ၤဖိတဘၣ်လၢၤဘၣ်. နၢ်တပခိၣ်ထံးနၢ်ထံးပၢၢ်စံၣ်ကီလီၤကလၢာ်ဝဲလၢပှၢ်မုၢ်သီထိၣ်ဖဲန့ၣ်လီၤမၢ်လၢကျါ. စီၤပီယဲၢ်မုၢ်ပှၢ်, ထံဆးထံဆး, ယဲၢ်ဒုရံလီၤဖဲန့ၣ်ဒုဖးန့ၣ်လံ, ထံဆး. တဘျီန့ၣ် တၢ်တဲဝဲဒီဒီတနၤန့ၣ်, သုသ့ၣ်ခးပီၣ်ဝဲကျိဝံၤန့ၣ်, နၢ်တၢ်လီၤကလၢာ်ဖဲန့ၣ်ယဲၢ်ထံၣ်လီၤဒု ဆၣ်ဖိကီၢ်ဖိလၢထီၣ်တရၢန့ၣ်ဒုအါ, ဟဲက့ၤဝဲတဘူၣ်လၢၤဒီး, ဘၣ်ဆၣ်သနာ်က့ဒု, မ့မ့ၢ်လၢတၢ်ဟိသ့ၣ်, လၢတၢ်ဂုၤတၢ်ဂၤန့ၣ်, ဟဲလီၤ, ဘၣ်ဆၣ်သနာ်က့အသုသ့ၣ်ဒုတခးဝဲလၢၤဘၣ်, ဒီးအဝဲယဲၢ်ဒုဒုဘျဲအီၣ်ဘျဲဝံၤလီၤ. ခီခီခီတုၤလၢမုၢ်ဝါထီၣ်န့ၣ်, နၢ်ပၢၢ်တုၤလၢမုၢ်ဝါဘျီဒုန့ၣ်, အဝၢ်လီၤပာ်အိၣ်လီၤဝဲမုၢ်န့ၣ် ပဃိဃိတၢ်ကးကး တဲတသ့လၢၤဘၣ်, ပတဲထီၣ်ဝဲဒၣ်ဖဲန့ၣ် သိၣ်ဃာ်ဖဲန့ၣ်ယဲၢ်ဒုန့ၣ်, ကူၣ်လီၤကါလီၤဝဲညၣ်ဝံၤန့ၣ်ပှၤ, နမ့မ့ၢ်လၢစီၤပီယီၤမုၢ်အမးဒီး ဖါခူဝံအမးဒီး လိၣ်ဘၣ်ကၠီၣ်ထီၣ်မုၢ်ထီၣ်ညၣ်ဘၣ်, နပှၤမၢလၢအကၠီၣ်လီၤထၢၣ်မီၢ်ကျိလီၤ, ထီၣ်ယဲၢ်ဒုန့ၣ်အညၣ်န့ၣ်, ပှၤမၤလၢသိၣ်ဃာ်ဖးဒိၣ်ဖဲန့ၣ်ယဲၢ်ဒုန့ၣ်, သိၣ်ဃာ်ယဲၢ်ဒုဘၣ်ဆၣ်သနာ်က့န့ၣ်, မ့မ့ၢ်လၢစီၤပီယီၤမုၢ်အပျဲၢ်သၢဂၤတၢ်အိၣ်ဒီးကသံၣ်ပံကသံၣ်ကျၢၤဂံၢ်ဆူၣ်ဘါဆူၣ်ဝဲ ဝံဒီးဝဲလဲၤဖှံန့ၣ်, တၢ်မ့ၢ်တၢ်မ့ၢ်လၢအဝဲခံဒုန့ၣ်ဟီန့ၣ်, စီၤပီယီၤမုၢ်အမးဝံဝဲတဒု, ဒီးဖါခူဝံအမးဝံဝဲတဒုနၤ, အသုသ့ၣ်န့ၣ် ပဟဲက့ၤက့ၤဝဲလၢကျဲန့ၣ်, ဟဲက့ၤဃုအီၣ်လီၤဒ်သိးလၢထိၣ်ဂံၢ်သ့ၣ်ဆီမံၤသ့ၣ်လီၤ. နခးဝဲထဲဝဲအဆူၣ်, ဝဲတဘျီနမ့ၢ်တဲလၢဖုၣ်န့ၣ်, အသုသ့ၣ်ယဲၢ်ဂၤဒုပှၤလၢကုပူၤဒုအါ, တၢ်ဖံးတၢ်ညၣ်ဃ့န့ၣ်ပှဲၤပှဲၤလီၤ. နအိၣ်ဒၣ်ဃ့အိၣ်ဒၣ်သ့သိန့ၣ် ဟဲက့ၤဝဲထီၣ်ဘးသၢသီဘျဲၣ်ကျဲဒီး ဟဲက့ၤဝဲတုၤလၢစီၤပီယီၤမုၢ် အကစၢ်ဒူကစၢ်တဝီန့ၣ်, နတုၤလၢဟဲက့ၤက့ၤဝဲတုၤလၢဒူတဝီန့ၣ်, နဒ်သိးလၢတၢ်ဖိတၢ်လံၤရၢန့ၣ် ပှ့ၤတၢ်တဲဝဲတၢ်ပၢၢ်တၢ်ပှဲၤန့ၣ်ညါက့ၤ နဒုးအီၣ်ပှၤဒူဖိတဝီဖိန့ၣ်ဝးကရၢ, နဒၢတဖျၢၣ်မးတအိၣ်တ့ၢ်ဘၣ်, ဒုးအီၣ်ညါမးဝဲလၢကၠီပျီ, အကစၢ်ဒီးအီၣ်ဘၣ်က့ၤဝဲတစဲးတမှဲက့ၤ, နလၢမ့ၢ်လၢစီၤပီယီၤမုၢ်န့ၣ် ဟဲက့ၤတုၤဝံၤန့ၣ် ပှၤအဝဲန့ၣ်လဲၤဝဲလၢ နပှၤတဝီလၢန့ၣ်တဘျီဃီလီၤ. လဲၤဝဲလၢတၢ်အတဝီလီၢ်လံၤန့ၣ် လဲၤတဲပၠးဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ် ပှၤတၢ်တဝီသးပှၢ်န့ၣ် တၢ်တဲဝဲ မၤဘၣ်န့ၣ်, ဒီးပှၤကသူၣ်ထီၣ်သးဟ့အီၤဒီးပှၤမၤတဘၣ်ဘၣ်, ပှၤဖိပှၤမါနာ်က့ဒီး ပှၤမၤတဘၣ်က့ၤဘၣ်. တဘျီန့ၣ်ဒီးတၢ်ဂ့ၢ်တၢ်ကျိၤဖဲန့ၣ်ဝံၤလီၤလၢစီၤပီယီၤမုၢ်န့ၣ် အဝဲဟဲက့ၤတုၤတၢ်ဟဲက့ၤအိၣ်ဘှံးဝဲဖဲန့ၣ်ထီၣ်ဘးသၢသီန့ၣ်, ဟဲက့ၤအိၣ်ဘှံးထီၣ်ဘးသၢသီန့ၣ် ကနၣ်လီၤသးပှၤ ယဲဒၣ်ယသးပှၢ်လံ, ယကသံခဲဂီၤခဲဟးဒီးယတသ့ၣ်ညါဘၣ်. နဒ်ဒီး တမံၤဂ့ၤတမံၤဂ့ၤဒုးဘၣ်ဒီး ယမ့ၢ်သံဝဲလီၢ်ခံဒုး တၢ်ဂ့ၢ်တၢ်ဘၣ်လၢအိၣ်ဒီးယၤတရၢဒ်န့ၣ် နယကတူၢ်ဃာ်တသ့ဘၣ်. လဲၤဟးအိၣ်ကိးဝဲအပျဲၢ်သၢဂၤနၤ, လဲၤဟးအိၣ်ကိးဝဲအပျဲၢ်သၢဂၤန့ၣ် တဲဘၣ်ဃးလၢ တၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤကဒုးဘၣ်နီတမံၤဝဲလဲၣ်သရၣ်. နစီၤပီယီၤမုၢ်န့ၣ် နဒ်သိးလၢ နဒံၣ်ဖိဖိလံန့ၣ် မၤဝဲကျီၢ်ဖးလဲၢ်ဖဲန့ၣ်တဘ့ၣ်န့ၣ်, စီၤပီယီၤမုၢ်န့ၣ် တဝီဒီဖျၢၣ်အပူၤန့ၣ် အတၢ်လီၢ်လဲၤကတၢၢ်လီၤ. ဘၣ်မနုၤအဃိလဲၣ် အဒံၣ်ဖိဖိလံၤဖိမုၣ်ဖိခွါတရၢန့ၣ် တၢ်လၢပှၤအဲၣ်ပှၤခိၣ်ပှၤဃၢၤ, အဃိဒီး ခုဖံးခုမၤယါန့ၣ်, အနဝဲလဲၤဝဲလၢ အဒံၣ်ဖိဖိလံၤလၢ အကျီၢ်တၢ်သူၣ်ဝဲတကွံကျီၢ်ဖးဒိၣ်ဖဲန့ၣ်တကျီၢ်န့ၣ်, နတကွံဟီဒီးနဲၣ်ဟီန့ၣ်, နစီၤပီယီၤမုၢ်န့ၣ် ကိးဒီးဝဲအပျဲၢ်သၢဂၤန့ၣ်ဒီးလဲၤအိၣ်ဝဲလၢန့ၣ်, လဲၤအိၣ်ဝဲန့ၣ်, ပှၤမ့ၢ်လိၣ်ဘၣ်တၢ်မၤစၢၤသ့ၣ်ဂ့ၤ ပှၤဘၣ်လဲၤလၢအိၣ်လီၤ. အဝဲလဲၤအိၣ်ဝဲန့ၣ် ခံသီသၢသီဟဲက့ၤတဘျီလီၤ. တၢ်ဘူးဘူးလၢနကဘၣ်လဲၤပနံၣ် 20 ဘျဲၣ် 30 လီၤဒီး လဲၤဝဲလၢကျီၢ်ဒဲန့ၣ်, နတဘျီန့ၣ် ပှၤစီၤပီယီၤမုၢ်အပျဲၢ်သၢဂၤန့ၣ်န့ၣ် နတနံၤန့ၣ်ဆးလီၤဝဲသးတဘၣ်လၢၤက့ၤဘၣ်, တၢ်ဟးယံၤဟးဖးဒီးအကစူၣ်ဒီးအကစၢ်န့ၣ် တၢ်တကလီထီၣ်ဝဲလၢၤဘၣ် နံၤအါသီအါနံၣ်အါလါလံ. မၤန့ၢ်ဖိဆံးမၤန့ၢ်တယီဝံၤန့ၣ် ပှၤချီဒၣ်ဝဲဃဲ ဃဲ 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 ဃဲတုၤလၢ ဂီၤခီန့ၣ် ပပုၢ်န့ၢ်အသရၣ်ခိၣ်သးဃံဝံၤကလီၤပှၤ ကလီၤလၢက့ၤဝဲဒီးဘုဖိတၢ်ဖီဘါလီၤက့ၤဝဲဝံၤန့ၣ် နတဲတသ့လၢၤဘၣ်. အိၣ်ဘှံးအိၣ်သါဖဲန့ၣ်ဒီး တၢ်တဘျီန့ၣ် စီၤပိာ်ယွၤမုၣ်န့ၣ် မၤလိဝဲအပျဲၢ်သၢဝဲန့ၣ်တၢ်အူတၢ်ပီလံ. အပျဲၢ်ဒုးလၢအဲၣ်ဝဲဒိၣ်ကတၢၢ်ဒုးအိၣ်ဒီးသၢဂၤလီၤ. အပျဲၢ်သၢဂၤန့ၣ် ကကၠီပှၢ်က့ၤလီၤ. မၤလိဝဲတၢ်အူတၢ်ပီတဘျီညါတဲတသ့လၢၤဘၣ်. ဒီးအကဆူးဒီးအကတ့ၢ်န့ၣ် ပှၤစီၤပိာ်ယွၤမုၣ်န့ၣ် မၤလိဝဲအပျဲၢ်န့ၣ် တၢ်တဲဝဲအပျဲၢ်သၢဂၤဒုးတဘျီညါဒုး နမၤလိတၢ်လၢတၢ်သူၣ်အိၣ်သးအိၣ်လၢထံဆါဧါ. စီၤပိာ်ယွၤမုၣ်န့ၣ် ဘၣ်ဃးလၢပှၤကိးထီၣ်ဒီလၢဟီၣ်ခိၣ်လီၤသ့ၣ်ဂ့ၤန့ၣ် မၤပျဲလၢကၠီလီၤ. ပှၤဒုးသဲးဖးဟီၣ်ခိၣ် မၤထီၣ်ဝဲလၢမ့ၣ်အူ စီၤပိာ်ယွၤမုၣ်မၤပျဲလၢကၠီ တကးဒံးဘၣ်န့ၣ် တၢ်ဒုးစူၤမူခိၣ် တၢ်ကိးပတုာ်မူခိၣ် စီၤပိာ်ယွၤမုၣ်မၤပျဲဝဲလၢကၠီလီၤ. မူခိၣ်စူၤထံ ဘၣ်သးကိးလီၤ ဟဲလီၤမူခိၣ်စူၤထံဧါနာ်က့န့ၣ် စီၤပိာ်ယွၤမုၣ်မၤပျဲဝဲအပျဲၢ်လၢကၠီလီၤ. စီၤပိာ်ယွၤမုၣ်န့ၣ် နသိၣ်လိသီလိဝဲအပျဲၢ်ဘၣ်ဃးလၢတၢ်အူတၢ်ပီန့ၣ် နထီၣ်ဘးဖဲန့ၣ် 7 လါ 8 လါတဘျီဒီး အပျဲၢ်သၢဂၤန့ၣ် တၢ်လဲၤခီဖျိအိၣ်ပာ်လံ ဘၣ်ဃးလၢတၢ်အူတၢ်ပီတကပၤန့ၣ် တၢ် 7 လါ 8 လါတီၢ်ပူၤညါတဘျီန့ၣ် နတဲတသ့လၢၤဘၣ်. စီၤပိာ်ယွၤမုၣ်န့ၣ် ဟ့ၣ်လီၤဝဲအပျဲၢ်သၢဂၤန့ၣ် ဘၣ်ဃးလၢတၢ်အူတၢ်ပီန့ၣ် ဒီးအကဆူးဒီးအကတ့ၢ်န့ၣ် တၢ်တဲဝဲလၢာ်ကၠီပျီ နတက့မးတပာ်ခူသူၣ်ဝဲလၢၤဘၣ်. ဘျီန့ၣ်စီၤပိာ်ယွၤမုၣ်န့ၣ် ဟဲက့ၤအိၣ်ကဒီးဝဲလၢအဟံၣ်အဃီဒ်လၢညါပူၤကွံာ်အသိးန့ၣ် အိၣ်ဝဲတနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီနၤ လၢကဒီး ကမၣ်ကဒီးတဂၤနၤ ကမၣ်တဂၤဒၣ်ပာ်ဖးခူဝံၤအမးဒီးပှၤကနၤ ယကတဲသကိးဒီးသုသ့ၣ်ဒံး ဝဲဖိခွါ နလဲၤကိးဖးခူဝံၤအမးနကၠီတဂၤန့ၣ်ဒံး လဲၤကိးလီၤဒုးပှၤတၢ်ဒၢးအိၣ်ဘူးလိာ်သးလီၤ ယတဲသကိးလၢသးလၢပူၤသၢဂၤနၤ ဒ်စီၤခူဝံၤန့ၣ် စီၤပိာ်ယွၤမုၣ်တဲဒီးဝဲ ပှၤတမ့ၢ်ဘၣ်နၤ တၢ်တဲ ဖိသ့ၣ်လံၤသ့ၣ် တၢ်တဲအီၤမးဖိ သုခံဂၤအံၤ ယကွၢ်သုယဘၣ်သူၣ်ဘၣ်သးသုဂ့ၤမးနၤ သုဘၣ်သးမၤလိတၢ်အူတၢ်ပီ သုမ့ၢ်ဘၣ်သးမၤလိတၢ်အူတၢ်ပီဒီး ယကမၤလိနသုတထံၣ်နၤ တၢ်တဲအီၤ တၢ်တဲအီၤပၢ်ကစၢ်ဧၢ ပခီတၢ်တမီၢ်လံဒီး နမ့ၢ်သူၣ်အိၣ်သးအိၣ်ဘၣ်လၢ မၤလိပှၤတၢ်အူတၢ်ပီဒီး okay ပှၤပမၤဝဲသု ဟဲ သုမ့ၢ်မၤန့ၣ် ဆူမဲာ်ညါနွံသီန့ၣ် သုကဘၣ်ဒုးတၢ်မနုၤန့ၣ် ယကမၢသုဒုးတၢ်တခါ နဒုးမတၤလီၤ ဒုးတၢ်အံၤန့ၣ် နဘၣ်ဃးလၢတၢ်ကတိၤလၢတဂ့ၤတဘၣ် ဘၣ်ဃးလၢတၢ်ဆိၣ်မ့ၢ်ဂ့ၤ ဘၣ်ဃးလၢ တၢ်ဆိကမိၣ်ဆိကမးလၢတဂ့ၤတဝၣ်ဘၣ်န့ၣ် သုဘၣ်ဒုးမနုၤ ဒီးတၢ်အီၣ်တၢ်ဖံးတၢ်ညၣ်နာ်က့န့ၣ် သုဘၣ်ဒုးမနုၤ ယကမၤလိနသုတၢ်အူတၢ်ပီ ယကမၤန့ၢ်နသုတၢ်တမံၤ လၢတၢ်နွံသီန့ၣ်အတီၢ်ပူၤဃီန့ၣ် စီၤပိာ်ယွၤမုၣ်န့ၣ် ကတီၤထီၣ်ဝဲဒၣ်ဘီၣ်သိၣ်သဒံန့ၣ် လၢအဝဲလဲၤမၤန့ၢ်ဝဲဘီၣ်သိၣ်သဒံလၢအဖိဖိသၣ်ဖဲန့ၣ် ခံဂၤခးဝဲန့ၣ် အဂီၤတဒုအဝါတဒုန့ၣ် တၢ်တဘၣ်လၢအပျၢ်ဒီဆါအံၤညါယဲၢ် ဘီၣ်သိၣ်ဖးဒိၣ်န့ၣ် စီၤပိာ်ယွၤမုၣ် ပှၤမၤဝဲသိအူသိဘီဖဲန့ၣ်ခံကိး ကျဲၤကျီပှၢ်မၤဝဲဒီးဘီၣ်သိၣ်သဒံကနၤက့ၤလီၤ တၢ်တဲဝဲ ဝဲတဘျီန့ၣ်န့ၣ် ဒ်သိးလၢ ဘီၣ်သိၣ်ခးဆူၣ်န့ၣ် ပာ်ဝဲလၢလီၤဃဲးဃဲး စီၤပိာ်ယွၤမုၣ်န့ၣ် မၤန့ၢ်ဝဲဒၣ် သူၣ်ဟးဆူၣ်ဖဲန့ၣ် ခဲလၢာ်ခဲဆ့န့ၣ် နွံဘိ န 14 ဘိ တခါနွံဘိ တခါနွံဘိဝဲန့ၣ် ခဲလၢာ်ခဲဆ့ 14 ဘိ ပှၢ်တဘျီန့ၣ် စီၤပိာ်ယွၤမုၣ်ကတဲာ်ကတီၤထီၣ်ပာ်ဝဲတၢ်ဖိတၢ်လံၤဃဲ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 ၤန့ၣ် စီၤပိာ်ယွၤမုၣ်န့ၣ် ပှၢ်ထီၣ်အုးထီၣ်ဒီး အဒီတၢ်အူတၢ်ပီ ဒီတၢ်သူတၢ်ဖိတဘ့ၣ်န့ၣ်လံ ဝံၤတဘျီန့ၣ် စီၤပိာ်ယွၤမုၣ်န့ၣ် ထီၣ်အုးလီၤဒီးအကျိတကျိး ကျိတကျိးပာ်ထုးလီၤမၤသူမၤတၢ်ဘိၣ်ဒီးလဲၤဒီးဝဲကကနနဝဲန့ၣ် နကနၣ်နွံသီပှဲၤဒီးန့ၣ် ကဲ ကဲဖိခွါ နသုဘိၣ်ထီၣ်ဘုဘ့ၣ်ဟုသးန့ၣ်လၢတနွံအဂီၢ်ဒံး ဘိၣ်ထီၣ်လၢတနွံအဂီၢ်ဒီးဘိၣ်ထီၣ် တဘျီန့ၣ် တုၤလၢဘိၣ်ထီၣ်ဝဲတနွံအဂီၢ်ဝံၤန့ၣ် စီၤပိာ်ယွၤမုၣ်န့ၣ်တစံးလီၤဒံးဘၣ်န့ၣ် လဲၤလၢအပျဲၢ်သၢဂၤန့ၣ် လဲၤတဲဝဲအပျဲၢ်ဘၣ်ဃးလၢ ကလဲၤလၢခူပူၤပှၢ်ပူၤသၢ အပျဲၢ်သၢဂၤန့ၣ်ခီန့ၣ်ဒီး တဲအီၤအၢဒီး တၢ်ဂ့ၢ်ကီဒိၣ်ဘၣ်သရၣ် ပကွၢ်ဒူသဝီသ့လီၤ. တဘျီန့ၣ်ပှၢ် စီၤပိာ်ယွၤမုၣ်န့ၣ် ကွဲထီၣ်ဝဲအဖိခွါတဂၤဒီး စီၤခူဝံၤအမါတဂၤန့ၣ် စီၤခူဝံၤကွၢ်လီၤ တၢ်တဲအီၤဖိခွါ မၤထံဆး မၤထံဆးန့ၣ် နဖါတံၢ်နဖုဖးဒိၣ်န့ၣ် ကဟ့ၣ်နၤတၢ်အူတၢ်ပီ ကဟ့ၣ်နၤတၢ်ဂ့ၤတၢ်ဝါလီၤ မၤထံဆးနီၤ. နတဘျီန့ၣ် နပိာ်လီၤဝဲသးခံသၢဂၤန့ၣ်လဲၤဝဲလၢပှၢ်ပူၤန့ၣ် စီၤပိာ်ယွၤမုၣ်လဲၤဒီးလဲၤ လဲၤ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  ကၠီဝဲတၢ်တၢ်ဒီဒီနံၤမုၢ်ဟါ ဒီဒီနံၤမုၢ်ဟါ ကျဲထီၣ်ဘးတသီကျဲဖဲန့ၣ် လၢလဲၤဝဲတုၤလၢ လ့ဖးဒိၣ်ဖဲန့ၣ်တလ့အပူၤန့ၣ် လ့တလ့န့ၣ် ပူၤသူကၠီမဲာ်ခဲ လဲၤဝဲတုၤဒုးစီၤပိာ်ယွၤမုၣ်ဒုးဝံဝဲထၢၣ်ဖးကရၢ်ဖဲန့ၣ်တဖျၢၣ်ယါ အပူၤန့ၣ် မ့ၢ်ပနဲသူအပနဲဂီၤအသ့ၣ်ညါဘၣ် အိၣ်လၢကၠီ တၢ်ကတဲာ်ကတီၤဝဲတၢ်ဖိတၢ်လံၤလၢ လၢလၢပှဲၤပှဲၤယံာ်လီၤ. တဘျီန့ၣ် စီၤပိာ်ယွၤမုၣ်န့ၣ် ကဲဒၣ်ဒီးဝၤဖိ ပကဘၣ်မၤဖဲလီၤ. အဃိန့ၣ် နသုကျီပာ်နီၤသ့ၣ်မုၢ်ဃိးဝးကကနနထံ ဝဲသုသ့ၣ်န့ၣ် ကျီပာ်ဝဲသ့ၣ်မုၢ်ဃိးဝးကကနနဝံၤန့ၣ် နဆီလီၤဝဲဒီးလၢၢ်ဆီမၤဝဲဒၣ်ခီၣ်ကန နတၢ်ခွဲသူလီၤဝဲအလီၢ်အကျဲမုၢ်မုၢ်နီၢ်နီၢ် ကျီန့ၢ်ဝဲဒၣ်တကွံမုၢ်တကွံလၢ်ပှၢ်ပဒါလီၤဝဲဒီး တုၤ နကကနနလၢအိၣ်ဝဲဖဲန့ၣ်သၢဂၤတၢ်တ့ထီၣ်ဝဲမီ နအပီလီၢ်ဖဲန့ၣ်တတီၤဝံၤန့ၣ် စီၤဖိယီၤမုၢ်န့ၣ် တဘျီန့ၣ်န့ၣ် ကဝီၤလီၤဝဲစံကွီၤန့ၣ် ကဝီၤလီၤဝဲစံကွီၤဝံၤန့ၣ် ပျၢ်ပျးဝဲဒီးတၢး ဒ်သိးလၢ တၢ်အၢတၢ်သီသုတဟဲမၤတံာ်တာ်လၢသုသ့ၣ်အိၣ်တၢ်လီၢ်တၢ်ကျဲတဂ့ၤန့ၣ် ဒီးတၢ်လီၢ်တတီၤဟီဒုဒီး တၢ်အၢတၢ်သီတအိၣ်ဒီးနီတမံၤယံာ်ဘၣ်. ဒီးစီၤဖိယီၤမုၢ်န့ၣ် ပီအအိၣ်ခိးဝဲတုၤလၢမုၢ်ဘၣ်န့ၣ် ဒ်ဖိဖိလံၤဂ့ၤန့ၣ် ခံဂၤဒုး မၤအီၣ်မၤအီတၢ်ဝံၤလံ. စီၤဖိယီၤမုၢ်န့ၣ် ပအီၣ်လီၤမ့ၤဒုးတၢ်တအီၣ်တၢ်သူၣ်တၢ်သးဘၣ်, တၢ်တဲဝဲအီၣ်လီၤမ့ၤဒီးတၢ်ဒိးတၢ်လၢ်မိၢ်ဂ့ၤသူမိၢ်ဂ့ၤတိၢ်လီၤ. ဝံၤတဘျီန့ၣ် စီၤဖိယီၤမုၢ်န့ၣ် တၢ်တဲကဲဖိခွါ သုခံဂၤဒုန့ၣ် ယပာ်သုဒ်သိးဒီးယကစၢ်ဒံးကစၢ်ဖိခွါခံဂၤလီၤ. အဃိန့ၣ် သုခံဂၤအံၤန့ၣ် တချုးလၢ နပၢ်ဒုးကစးထီၣ်တၢ်ခဲလၢာ်ခဲဆ့ဒံးဘၣ်န့ၣ် ဒုးပၢ်ဒုးကဘၣ်မၤတၢ်အၢၣ်လီၤအီလီၤဒီးသု မၤသု တၢ်တဲပၢ်. ကဲတၢ်တဲဖိခွါဧၢ, သုခံဂၤအံၤန့ၣ် သုအၢၣ်လီၤအီလီၤပၢ်လၢ သုကပာ်လီၤသးသုသးဒ်သိးဒီးဒီပုၢ်ဒီဝဲၢ်ဧါ. တကးဒံးဘၣ်န့ၣ် သုမ့ၢ်ဘၣ်တၢ်ကီတၢ်ခဲမ့ၢ်ဂ့ၤ, သုမ့ၢ်လီၤဘၣ်တၢ်နးတၢ်ဖှီၣ်မ့ၢ်ဂ့ၤန့ၣ် သုကတိစၢၤမၤစၢၤလီၤသုသးတုၤလၢတုၤလီၤထီၣ်ဘၣ်. သုကအဲၣ်လီၤကွံလီၤသုသး ဒ်သိးဒီးပှၤဒီပုၢ်ဒီဝဲၢ်လၢသွံၣ်ထံအပူၤန့ၣ်ခဲလၢာ်ခဲဆ့ဧါ. သုတဲပၠးပၢ်ထံ နသုသ့ၣ်ဒီသကိးခံန့ၣ်ကွၢ်လီၤမဲာ်ဧါ. တၢ်တဲအီၤပၢ်ဧၢ, နဒုးပကဘၣ်အဲၣ်လီၤပသးဝဲ, ပတမ့ၢ်ဒီပုၢ်ဒီဝဲၢ်လၢသွံၣ်လၢထံဘၣ်ဆၣ်သနာ်က့န့ၣ် ပမ့ၢ်ဒၣ်ပှၤဟီၣ်ခိၣ်ဖိအသိးန့ၣ် ပကဘၣ်ပာ်လီၤပသးဒ်ပုၢ်ဒ်ဝဲၢ်လီၤ. ဒီးပဝဲခံဂၤဒုး ပတတၢ်သူၣ်ဟ့သးဟ့လီၤသးတအိၣ်နီတဘျီဘၣ်. ပှၤတဘျီန့ၣ် အပၢ်န့ၣ်ဆဲးသွံၣ်အီညၣ်န့ၢ်အသုသ့ၣ်ခံဂၤနၤ, အပၢ်န့ၣ်ဆဲးသွံၣ်အီညၣ်န့ၢ်အသုသ့ၣ်ခံန့ၣ်ခံဂၤန့ၣ် နဃဲဃဲဃဲဝံၤန့ၣ် သုသ့ၣ်န့ၣ် တၢ်တဲဝဲပှၤဆဲးသွံၣ်အီညၣ်တၢ်ပာ်လီၤသးလၢ ဒီပုၢ်ဝဲၢ်လၢသွံၣ်လၢသးတကပၤန့ၣ်သု. တဘျီန့ၣ် စီၤပိာ်ယီၤမုၢ်န့ၣ် သိၣ်လီၤသီလီၤသုသ့ၣ်ဒ်သိးလၢ မ့ၢ်န့ၢ်ဘၣ်တၢ်ဂ့ၤန့ၣ် အီၣ်ဂ့ၤအီၤ, မ့ၢ်န့ၢ်ဘၣ်တၢ်ဆံးန့ၣ် အီၣ်ဆံးအီၤ, တၢ်ဒိၣ်အီၣ်နီၢ်တၢ်ဆံးအီၣ်ပံၤ, န့ၢ်တၢ်တခါဂ့ၤတခါဂ့ၤန့ၣ် အိၣ်ဒီးတၢ်တခါဂ့ၤတခါဂ့ၤမ့ၢ်ဂ့ၤန့ၣ် တဘၣ်သူၣ်လီၤသးကွံလီၤသးတဂ့ၤ, သးခုကၢၤလီၤသး. ဝံၤတဘျီန့ၣ် စီၤပိာ်ယီၤမုၢ်န့ၣ်တုၤလၢသိၣ်သီဝံၤန့ၣ် တၢ်တနၤတနၤဃီဃီလီၤ. စီၤပိာ်ယီၤမုၢ်န့ၣ် ဆဲးန့ၢ်အသုသ့ၣ်လၢ ကသံၣ်ပံကသံၣ်ကျၢၤနၤဧၢ ခိၣ်တီန့ၣ်, အစီၤပိာ်ယီၤမုၢ်ဆဲးန့ၢ်အီၤဘၣ်ဃးလၢ ကသံၣ်ပံကသံၣ်ကျၢၤန့ၣ် နဆဲး ဆဲးဆဲးဆဲးဝဲန့ၣ် ဟဲကၠီၣ်ဝဲသိအူသိပီသ့ၣ်ညါဒုး ပှၤတၢ်တဲဝဲသူကၢ်နၤယံၤလီၤ. စီၤပိာ်ယီၤမုၢ်ဆဲးဝဲချၢဃံန့ၣ် ခံကျိသၢကျိသးနၢပှၤယီၤဒ့ဖီလာ်တုၤ တဲတသ့လၢၤဘၣ် မိၢ်ပှၢ်ဒီဂၤန့ၣ် တကွဲးတကွဲးတကွဲးန့ၣ် စီၤပိာ်ယီၤမုၢ်ဆဲးဝဲန့ၣ် တၢ်ခံဂၤညါက့ၤ စီၤပိာ်ယီၤမုၢ်တၢ်လဲၤခီဖျိဝဲ ဘၣ်ဃးလၢတၢ်ဆဲးယီၤတကပၤန့ၣ် ဝါ ဆဲးဝဲလၢသူၣ်ဟးဆူၣ်န့ၣ် သုသ့ၣ်ခံန့ၣ်ခံဂၤဒုး ကီၢ်လၢကီၢ်က့ၤလီၤ. ဝါနၤတုၤလၢဆဲးဝဲဖဲန့ၣ်တၢတၢတနၤန့ၣ် ဆဲးဝဲဘၣ်ဃးလၢ ကသံၣ်ပံကသံၣ်ကျၢၤဒီးဘီၣ်သိၣ်အသဒံန့ၣ် စီၤပိာ်ယီၤမုၢ်ဆဲးန့ၢ်အသုသ့ၣ်ဖဲန့ၣ်ခံဂၤန့ၣ် ပှၤဝံၤခံဂၤဒီးန့ၣ် အသုသ့ၣ်န့ၣ် တၢ်တဲဝဲပှၤလိၤအံၣ်ထုးအံၣ်စူၣ်က့ၤလီၤ. ဘၣ်ဆၣ်သနာ်က့န့ၣ် အိၣ်ဝဲတသီဝံၤန့ၣ်ဒ်သိးလၢ တၢ်ခိၣ်မူနၢ်မူတၢ်တမုာ်တလၤတရၢန့ၣ် ပှၤသုသ့ၣ်န့ၣ်လီၤမၢ်လၢကျါ ဝ့ၢ်တူၢ်ဘၣ်ဘၣ်ဒ်သိးလၢသူၣ်ဖှံသးဖှံနၤဧၢ. တဘျီန့ၣ် စီၤပိာ်ယီၤမုၢ်ဆဲးန့ၢ်အီၤဘၣ်ဃးလၢ ကသံၣ်ပံကသံၣ်ကျၢၤဒီးဘီၣ်သိၣ်သဒံန့ၣ်ဝံၤလံ. စီၤပိာ်ယီၤမုၢ်န့ၣ် တဲကဲကဲကဲတနၤညါန့ၣ် ပကဘၣ်မၤကဒီးလၢ အဝဲဒၣ်န့ၣ် ဘၣ်ဃးလၢ ဘီၣ်သိၣ်ခါဆူၣ် စီၤပိာ်ယီၤမုၢ်ဆဲးန့ၢ်အသုသ့ၣ်ခံန့ၣ်ခံဂၤန့ၣ် ဘီၣ်သိၣ်ခါဆူၣ်ဃဲဃဲဃဲန့ၣ် နီၢ်တၢ်ဒုးသးပ့ၤနီၣ်တဲပတစဲးဖိကဲဝဲလါပှဲၤ နီၢ်စီၤပိာ်ယီၤမုၢ်န့ၣ် ပှၤမၤလၢလါပှဲၤယံၤလီၤ တဲဝဲဒၣ်န့ၣ် ဘၣ်လါပှဲၤထီၣ်သီကန့ၣ် ပှဲၤန့ၣ်ကပီၤလီၤ ဝါကပီၤလီၤန့ၣ် နပှၤစှၤကလးလၢဟီၣ်ခိၣ်လိၤန့ၣ် ဟးမးလိၣ်ဘၣ်ထိးဒၣ်မံလၢၤဘၣ်နၤဧၢ. အဃိန့ၣ်န့ၣ် နီၢ်စီၤပိာ်ယီၤမုၢ်ဆဲးန့ၢ်အီၤတၢ်ပံတၢ်ကျၢၤတၢ်ဂ့ၤတၢ်ဝါဘီၣ်သိၣ်ခါဆူၣ်သ့ၣ် စီၤပိာ်ယီၤမုၢ်ဆဲးန့ၢ်အီၤဝံၤန့ၣ် နတဘျီန့ၣ် ဒ်သိးလၢတၢ်ဂ့ၤတၢ်ဝါလၢအိၣ်ဒီးစီၤပိာ်ယီၤမုၢ် ကယဲၢ်မ့ၢ်တၢ်သ့တၢ်ဘၣ်လၢတၢ်ပံတၢ်ကျၢၤန့ၣ် ဟ့ၣ်လီၤဝဲလၢကျီ နပတဲတသ့လၢၤဘၣ် သုသ့ၣ်ဖဲန့ၣ်ခံဂၤန့ၣ် ပှ့ၤကုဒ့ကွ့လ့ခီၣ်ဒ့ကွ့လ့တလီၤဆီဒီး တၢ်သးဃ့အီၣ်ဝဲညီက့ဘၣ် နကွ့လ့ဒီဂၤနၤ နထီၣ်ဘးဖဲန့ၣ် သၢသီစီၤပိာ်ယီၤမုၢ်ဆဲးန့ၢ်အီၤတၢ်ပံတၢ်ကျၢၤတၢ်ဂ့ၤတၢ်ဝါဝံၤန့ၣ် သၢသီလီၤဒုးလါပှဲၤလီၤနုာ်ယံၤလီၤ. စီၤပိာ်ယီၤမုၢ်တဲအီၤ ကဲဖိခွါသ့ၣ်ဧၢ, နသုခံဂၤန့ၣ် ယဆဲးနသုဘၣ်ဃးလၢတၢ်ပံတၢ်ကျၢၤန့ၣ်ဝံၤလံကဲ, နသုဆဲးဒီးကွၢ်တရီနၤ, ဆဲးခူၣ်ဒီးကွၢ်လၢမဲာ်ညါတရီ မုၢ်ဆါခီလံတကံကါအံၤန့ၣ် ဆဲးခူၣ်ဒီးကွၢ်, ဆဲးခူၣ်လီၤ, စးကွၢ်လီၤမး, ပၢ်ဘၣ်သးသ့ၣ်ညါ, တဘျီန့ၣ် အစုသ့ၣ်ဖဲန့ၣ်ခံဂၤန့ၣ် ကနိလံနၤဧၢ, ဝ့ၢ်ကနိထံၣ်န့ၣ် နတၢ်တဲဝဲဂံၢ်ဆူၣ်တလီၤဆီဒီးဘီၣ်သိၣ်ကံဘၣ်, ကၢလီၤသးနၤ နၤကၢ ယၤကၢ နၤကၢ ယၤကၢန့ၣ် ပှ့ၢ်တၢ်တဲဝဲသူၣ်ဂဲၤကိးပသူ တၢ်စီၤပိာ်ယီၤမုၢ်အမါဒီးဆူၣ်ဆူၣ် ဖးခူဝံအမါဒီးဆူၣ်ဆူၣ်နၤ ပှၤကၢလီၤ အစုသ့ၣ်န့ၣ် ကၢဒုးတၢ်တဲဝဲတမ့ၢ်လၢသူၣ်ဟ့သးဟ့လိာ်သးဘၣ်, နစးဂံၢ်စးဘါဧၢ, နဒ်သိးသ့ၣ်ဖိဝၣ်ဖိန့ၣ် တၢ်တဲဝဲပှၤ မ့ၢ်ကွၢ်ဝဲလၢအစုမဲာ်န့ၣ် တၢ်တဲဝဲပှၤသ့ၣ်ဘ့ၣ်ဝၣ်ဘ့ၣ်န့ၣ် ကအုၣ်ကခွါက့ၤလီၤ, အနီၢ်ကီၢ်ခီဒုး အစုသ့ၣ်အစုမဲာ်တမ့ၢ်လၢအစုဒ်သိးဘီၣ်သိၣ်ဝဲ တၢ်တဲဝဲကွၢ်ဝဲသ့ၣ်ကပူၤဝၣ်ကပၤန့ၣ် ပှၤသ့ၣ်ဘ့ၣ်လ့ဝၣ်ဘ့ၣ်လ့က့ၤလီၤ. သ့ၣ်ဖိဝၣ်ဖိဘီကၢ်ဆဲးလီၤဝဲအစုသ့ၣ်န့ၣ် တီလီၤသးန့ၣ် တၢ်တဲဝဲစုသ့ၣ်ခံန့ၣ်ခံဂၤန့ၣ် တပျ့ၤဝဲတၢ်ဒီဒီနံၤမုၢ်ထူၣ်န့ၣ် နသ့ၣ်ဖိကၢ်ဖိ သ့ၣ်ဖိဝၣ်ဖိမ့ၢ်န့ၣ် ကၢ်ဘျ့းပာ် အစုသ့ၣ်ဒီး ကပၢၤတတိၤ မၤတလီၤဆံးဘၣ် ပှၤစီၤပိာ်ယီၤမုၢ်နံၤဒီး ဘၣ်လံ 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 ဖိခွါ, သုခံဂၤန့ၣ်ဘၣ်လံ, အစုသ့ၣ်ခံန့ၣ်ခံဂၤန့ၣ် ဟဲက့ၤဘါလီၤဝဲဃဲ, ပှၤ ပလၢၢ်ဝဲက့ၤလီၤ. တဘျီညါတဒ်သိးအလီၢ်လၢညါလၢပျၢၤလၢၤဘၣ်, သုသ့ၣ်ခံဂၤန့ၣ် ကွၢ်ဝဲသ့ၣ်ကပူၤဝၣ်ကပၤပှ့ၢ်ကွၢ်ညါ သ့ၣ်ကပၤန့ၣ် တၢ်တဲဝဲစုမဲာ်လီၤဖဲန့ၣ် ယဲၢ်ဘိ, ကစံးအကျီဘီတၢ်တဲအီၤပၢ်ဧၢ, တၢ်အံၤဒုးမ့ၢ်ကွၢ်လၢပှၤကူပှၤကညီဒုးဘၣ်ဒီးလီၤလဲၤလၢာ်အသး စီၤပိာ်ယီၤမုၢ်တဲအီၤဖိခွါ, သုခံဂၤအံၤသုတၢ်စိတၢ်ကမီၤန့ၣ် 100 100 လီၤနီၤ, အမျးကယၤန့ၣ်ဒ်သိးသိးလီၤ. အဃိန့ၣ် ပၢ်ဒုးအဲၣ်ဒိးသ့ၣ်ညါလီၤမး, မ့ၢ်ပၢ်ဘၣ်ဃးလၢဟ့ၣ်သုတၢ်ဂ့ၤတၢ်ဝါန့ၣ် ကဆူၣ်ထဲလဲၣ်. အဃိန့ၣ်သုခံဂၤန့ၣ် သုဆူၣ်ဒ်သိးသိးလီၤ. သုမ့ၢ်မၤဃူမၤဖိးအိၣ်ဃူအိၣ်ဖိးလီၤသုသးန့ၣ်, အဃိန့ၣ်ဒုး ဘၣ်ဃးလၢတၢ်အၢတၢ်သီဒုးဟဲမၤကိၢ်မၤဂီၤန့ၣ်သုတန့ၢ်ဘၣ်. အဃိန့ၣ် သုကဘၣ်အိၣ်ဃူအိၣ်ဖိးလီၤသုသး, စီၤပိာ်ယီၤမုၢ်န့ၣ်တၢ်ဘၣ်ဘျီန့ၣ်က့ၤကတဲာ်ကတီၤထီၣ်က့ၤဝဲဒၣ်သ့ၣ်သူဝၣ်သးမ့ၢ်ဖိထံဖိဝံၤန့ၣ် ကဲ ကလီလီၤက့ၤပၢ်. တဘျီန့ၣ်ပှၢ်နၤပၢ်ပျဲၢ်န့ၣ်ခံဂၤန့ၣ် အဖိခွါဒၣ်စီၤခူဝံအမါန့ၣ်လၢ အတၢ်ကလီလီၤက့ၤအီၤဃဲ ဃဲ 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 ဃဲဝံၤန့ၣ် နတၢ်တဲဝဲမ့မ့ၢ်လၢစီၤပိာ်ယီၤမုၢ်အမါတဂၤဒုး ပှၢ်တၢ်တဲဝဲအအါဖးန့ၣ်လီၤ. တဘျီညါဒုး တၢ်အကစၢ်ဃီဒုး ပကတဲလဲၣ်ဒ်သိးလၢတၢ်အူတၢ်ပီန့ၣ် တၢ်ဂ့ၤတၢ်ဝါန့ၣ် အတၢ်အိၣ်ဘၣ်စၢၤတနီၤလံ. ဘၣ်ဆၣ်သနာ်က့ဒ်န့ၣ် ဆူၣ်နာ်က့ထဲလဲၣ်ထဲလဲၣ်န့ၣ် မၤလိာ်သးသုသ့ၣ်ခံဂၤန့ၣ် တပျ့ၤလိာ်သးတနၢၤနီတဂၤဘၣ် သယုၢ်ပှဲၤလီၤ. ဘၣ်မနုၤအဃိလဲၣ် အသရၣ်တဂၤဃီဧဲ ကသံၣ်န့ၣ်ဒ်သိးသိး နာ်က့ဒုးတၢ်သ့ၣ်ညါဘၣ်ဃးဒုး စီၤပိာ်ယီၤမုၢ်ဖိခွါန့ၣ် အမါဖိခွါန့ၣ် တၢ်ဆူၣ်တကဲး ဘၣ်ဃးလၢတၢ်သ့ၣ်ညါနၢ်ပၢၢ်လၢတၢ်အူတၢ်ပီအဂ့ၢ်အကျိၤတကပၤန့ၣ် ဘၣ်မနုၤအဃိလဲၣ် နလၢဒူပူၤတဝီပူၤတၢ်အဝဲကူဆါယါဘျါပှၤပှၤညီယဲဒီး စီၤခူဝံအမါဃီမၤဝဲတသ့ နာ်က့ဒုးမ့ၢ်ဘၣ်ဃးလၢတၢ်စးဂံၢ်စးဘါတပၤဒုး နဒီးတၢ်ပံတၢ်ကျၢၤဒုး သဟီၣ်ဆူၣ်ထဲသိးသိးလီၤ. ဝဲတဘျီန့ၣ် တၢ်တဲအိၣ်ဝဲထီၣ်ဘးသၢသီလွံၢ်သီဝံၤန့ၣ် စီၤပိာ်ယီၤမုၢ်န့ၣ် ပှၢ် နတၢ်တဲပျးဝဲဒၣ်သုသ့ၣ်ခံန့ၣ်ခံဂၤန့ၣ် ဘၣ်ဃးလၢ တၢ်ဂ့ၤတၢ်ဝါန့ၣ် လၢတၢ်ပံတၢ်ကျၢၤမ့ၢ်ဂ့ၤ တၢ်ထ့သူၣ်ထ့သး တၢ်ဆီၣ်လီၤသူၣ်ဆီၣ်လီၤသးန့ၣ် စီၤပိာ်ယီၤမုၢ်သိၣ်သိၣ်သီသီ သိၣ်သိၣ်သီသီဝဲထီၣ်ဘးဖဲန့ၣ် ယဲၢ်သီဃုသီနၤ စီၤပိာ်ယီၤမုၢ်သိၣ်သီဝဲဝံၤန့ၣ် နလၢခံကတၢၢ်န့ၣ် တဲပျးဘၣ်ဃးလၢတၢ်ဒုးတၢ်ထု တဲပျးဝဲဒၣ်အဖိခွါဖဲန့ၣ်ခံဂၤလၢ တၢ်ဒုးတၢ်ထုဝံၤန့ၣ် အန့ၣ် သုမ့ၢ်တိပှၤဖိဒံဖိသၣ် ပှၤလၢပှၤခိၣ်ပှၤဃၢၤန့ၣ် သုတဘၣ်ကိးပသူလီၤပတီၢ်ကိးဃါဘၣ်. သုမ့ၢ်ကိးဃါတၢ်န့ၣ် သုကလုၢ်န့ၣ်သီၣ်ဒ်သိးဒီးဘီၣ်သိၣ်လီၤ. အဃိန့ၣ် သုကလုၢ်သီၣ်ဒ်သိးဘီၣ်သိၣ် အဃိန့ၣ်ဒုးအစ့တပ့ၤဘၣ် ပှၤဝံဃ့ကလၤကဟး အန့ၣ် ပၢ်ဒုးကမၤလိန့ၢ်သုတၢ်လၢခံကတၢၢ်န့ၣ် အိၣ်ဒၣ်တမံၤဒံး. တၢ်အံၤဒုးတမ့ၢ်ဒ်သိးလၢတၢ်အူတၢ်ပီဒ်သိးလၢအဂၤသ့ၣ်ဘၣ်. တၢ်အူတၢ်ပီဒုးပၢ်ကက့ၤမၤလိန့ၢ်သုလၢဟံၣ်လီၤ. မ့မ့ၢ်ဒ်သိးလၢတၢ်တကတီၢ်ညါန့ၣ် ပၢ်န့ၣ်ကမၤလိန့ၢ်သုဘၣ်ဃးလၢတၢ်လိၣ်ကဲထီၣ်သးလၢဘီၣ်သိၣ်, တၢ်လိၣ်ကဲထီၣ်သးလၢဘီၣ်သိၣ်န့ၣ် တလိၣ်သုလိၣ်ကဲထီၣ်သုသးနီတဘျီဘၣ်. ဒ်န့ၣ်သုကဘၣ်အၢၣ်လီၤပၢ်. အသုသ့ၣ်န့ၣ် ပအၢၣ်လီၤဝဲစီၤပိာ်ယီၤမုၢ်ဃဲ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 န့ၣ်, စီၤပိာ်ယီၤမုၢ်မၤပျးသုသ့ၣ်န့ၣ် ရူးပျးဝဲသုသ့ၣ်ဒီးတၢ်အူတၢ်ပီနံၤနူၤ, နံၤနူၤ. စီၤပိာ်ယီၤမုၢ်ရူးပျးသုသ့ၣ်ဒီးတၢ်အူတၢ်ပီန့ၣ် တဖျၢၣ်ဒီးတဖျၢၣ်န့ၣ်တဒ်သိးဘၣ်. ဘၣ်မနုၤအဃိလဲၣ် ဘီၣ်သိၣ်န့ၣ်ခံဒု, အသုသ့ၣ်န့ၣ် စီၤပိာ်ယီၤမုၢ်ရူးပျးဝံၤန့ၣ် နဆါကွၢ်ဝဲနၤဧၢ, ပှ့ၢ်လၢဆါကွၢ်တဘျီဃီန့ၣ် တဘ့ၣ်အဖိန့ၣ် ပှ့ၢ်တၢ်တဲဝဲသုသ့ၣ်န့ၣ် စုတလဲထီၣ်ခီၣ်တလဲထီၣ်သးန့ၣ် ပှ့ၢ်ကဲထီၣ်မး ဘီၣ်သိၣ်ဖးသူဖဲန့ၣ်တဒု, ဘီၣ်သိၣ်ဖးဂီၤဖဲ, ဘီၣ်သိၣ်ဖးဝါဖဲန့ၣ်တဒု, ဘီၣ်သိၣ်ဖးဂီၤဖဲန့ၣ်တဒုနၤဧၢ. စီၤပိာ်ယီၤမုၢ်အမါဂၤန့ၣ် လၢဘီၣ်သိၣ်ဖးဝါ, မ့မ့ၢ်လၢစီၤခူဝံအမါန့ၣ် လၢဘီၣ်သိၣ်ဖးဂီၤနၤဧၢ, နဲသီၣ်သီၣ်တုၤသီၣ်လီၤ ဝ့ၢ်ကညီကျံကျိဝဲန့ၣ်လီၤကလၢာ်လၢပှၢ်ပူၤန့ၣ် စီၤပိာ်ယီၤမုၢ်တဲအီၤကဲ, အန့ၣ် တမံၤဂ့ၤတမံၤဂ့ၤန့ၣ် သုလိၣ်ကဲထီၣ်သးလၢပှၤကညီသ့လံ, တၢ်အူတၢ်ပီန့ၣ်ကန့ၣ်န့ၣ်, ဘီၣ်သိၣ်ခံန့ၣ်ခံဒုန့ၣ် ရူးလီၤဝဲတၢ်အူတၢ်ပီဝံၤဒီးကဲထီၣ်က့ၤလၢပှၤကညီနၤ, တဖျးမဲာ်အတီၢ်ပူၤန့ၣ် သုသ့ၣ်ခံန့ၣ်ခံဂၤန့ၣ် အီပီအီရီၣ်ခိၣ်ခံဝံၤဝီၤလၢာ်ကၠီဒီး ဖုသံပျီဃီက့ၤနၤဧၢ, စီၤပီၢ်ယီၤမ့ၢ်တဲအီၤအံၤ သုတလိၣ်ဘၣ်လိာ်တၢ်သးလၢဘီၣ်သိၣ်ဘၣ်. ဘၣ်ဆၣ်သနာ်က့န့ၣ်လၢ သုကူၣ်လီၤသုသးတၢ်အၢတၢ်သီလၢမၤနသုတၢ်သုကသံလီၤ, သုတၢ်ဃုထၢကျဲတအိၣ်လၢၤဘၣ်န့ၣ် လိၣ်ဒီးသုသးလၢဘီၣ်သိၣ်ဒီးစံၣ်အီၤ, ဃ့ၢ်ပူၤသုသးသမူန့ၣ်. ဘၣ်ဆၣ်သနာ်က့န့ၣ် တလိၣ်လိၣ်ဒီးကြီကြီသုသးလၢဘီၣ်သိၣ်ဘၣ်. သုမ့ၢ်လိၣ်ဒီးသုသးလၢဘီၣ်သိၣ်န့ၣ် ခဲကအုဒီး သုကဟးအီၣ်ဘၣ်တၢ်သွံၣ်တၢ်သွဲ, တဲပျးဘၣ်ဃးလၢတၢ်ဒုၣ်တၢ်ထုန့ၣ် သုဒုးအီၤမ့ၢ်ပှဲၤ 7 သီ အ့စ့လီၤ. အခိၣ်တီန့ၣ် သုမ့ၢ်က့ၤလၢဟံၣ်လၢဃီန့ၣ် သုဘၣ်သးအီၣ်တၢ်သွံၣ်တၢ်သွဲလီၤ. ဒုးအီၤ သုဒုးအီၤန့ၣ်လီၤ. စီၤပီၢ်ယီၤမုၣ်သ့ၣ်ညါဝဲဖိသၣ်ခံဂၤဒုးတမ့ၢ်ပှၤထးမဒါအံၣ်စံးပြဲးဘၣ်အဃိန့ၣ် စီၤပီၢ်ယီၤမုၣ်ဒီးမၤဟ့ၣ်ဝဲအံၤလီၤ. ဝဲတဘျီန့ၣ် စီၤပီၢ်ယီၤမုၣ်အိၣ်ဝဲမ့ၢ်တထီၣ်ဘၣ် 7 သီနၤ, လၢ 7 သီတသီန့ၣ် လၢမုၢ်နၤခီတချုးလၢဟဲက့ၤန့ၣ်သၢ လၢမုၢ်ဂီၤခီဒံးဘၣ်န့ၣ် စီၤပီၢ်ယီၤမုၣ်န့ၣ် အဒီတဘ့ၣ်ဒီးအကျိတကျိာ်န့ၣ် မ့မ့ၢ်လၢအကျိကျိာ်န့ၣ် အဝဲဟ့ၣ်လီၤဝဲဒၣ်လၢ စီၤခူၣ်ဝံၤအမး, ဟ့ၣ်လီၤဝဲစီၤခူၣ်ဝံၤအမးန့ၣ် ပှၤကျိတကျိာ်လၢတၢ်တဲဝဲသးပှၢ်ဒ်သးပှၢ်လံ, ဘၣ်ဆၣ်သနာ်က့န့ၣ် ပှၤကပၤန့ၣ်အ့ကွဲးလဲလဲၣ် စီၤပီၢ်ယီၤမုၣ်မၤတ့ၢ်ဝဲနၤဧၢ. တဘျီန့ၣ် ဒ်သိးလၢကျိချံလိာ်ချံပှာ်သၣ်သ့ၣ်န့ၣ် ဒ်သိးလၢမ့ၢ်ဘၣ်သးဆးလီၤအသးသမူသ့ၣ်န့ၣ် စီၤပီၢ်ယီၤမုၣ်န့ၣ် ရူးပျးဝဲအသုသ့ၣ်ကၢန့ၣ်ကၢန့ၣ် လၢအဝဲတဂၤန့ၣ် လၢဖးခူၣ်ဝံၤအမးဂၤန့ၣ် တမ့ၢ်လၢအဖိခွါန့ၣ် တၢ်တဲဝဲစီၤပီၢ်ယီၤမုၣ်န့ၣ် ဟ့ၣ်လီၤဝဲဒၣ်အဖိခွါန့ၣ်လၢဒီတဘ့ၣ်, ဟ့ၣ်လီၤဝဲအဖိခွါလၢဒီတဘ့ၣ်မုၢ်န့ၣ် တဲဝဲကဲဖိခွါ, ဒီဘ့ၣ်န့ၣ် ကဘၣ်က့ၤကျ့အီၤလၢဒၢးလီၤ. ကဘၣ်က့ၤကျ့လၢဒၢးဒီးက့ၤကျ့လၢဒၢးလၢ နကနၣ်လီၤလံၤလီၤလံတဲဝဲ. တဘျီန့ၣ် အိၣ်ဝဲပှဲၤဒီးထီၣ်ဘး 7 သီ လၢ 8 သီတသီန့ၣ် ဟဲက့ၤနၤ ဟဲက့ၤ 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 တုၤလၢအဟံၣ်အဃီလၢန့ၣ် စီၤပီၢ်ယီၤမုၣ်အမးန့ၣ် ပှၤတၢ်ဟဲက့ၤကလီလီၤက့ၤဝဲလၢဟံၣ်လၢဃီဝံၤန့ၣ် ပသူၣ်ခုသးခုဝဲန့ၢ်ဘၣ်တၢ်ဂ့ၤတၢ်ဝါ ပှၤမံၤပှၤကွၢ်လီၤ ပှၤတဘျီညါန့ၣ် ဟ့ၣ်ဖိခွါ ဟဲက့ၤလၢပၢ်အိၣ်လံတက့ၢ်. တဘျီန့ၣ် စီၤခူၣ်ဝံၤအမးန့ၣ် က့ၤဝဲလၢပၢ်အိၣ်နၤ တၢ်တဲဘၣ်လီၤပၢ် အတမ့ၢ်ဘၣ်ဖိခွါ နဃၣ်စၢ်ကွၢ်လၢနလီၢ်ခံကဲးနၤ ပၢ်ကကွၢ်စၢ်ကွၢ်ဝဲ နဖးတံၢ်ဆဲးနယီၤခါဒံး ပၢ်ကွၢ်စၢ် ပၢ်ကွၢ်ဘၣ်ယၤ အဖိခွါတသ့ၣ်ညါဝဲဒၣ် အမးန့ၣ်ဃၣ်လၢလီၢ်ခံနၤ အမးဃၣ်လၢလီၢ်ခံ ပှၤစီၤခူၣ်ဝံၤထးအုးထီၣ်ဝဲဃဲးမးကျီဝံၤန့ၣ်တဘ့ၣ်နၤ စီၤခူၣ်ဝံၤယါလၢပဘၣ်န့ၣ် ဖးပျဲလၢ်လၢညါမးချါခံန့ၣ် ထူၣ် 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 အမးန့ၣ်ဖုးမးဆၢဖုနၤ ကွၢ်ဒီးဝဲ တၢ်တဲအီၤဒီးပၢ် နကျီယဲလၢဃဲးဟီ တၢ်တဲအီၤ ဖိခွါ ပၢ်စၢ်ကွၢ်စၢ်ကွၢ်မး မ့ၢ်အပံအကျၢၤယၤပၢ်တဲ ပၢ်မ့ၢ်တစၢ်ကွၢ်ဘၣ်ဒၣ် ပၢ်တနာ်ယဲပၢ်ဝဲ အမါတဲအီၤ ပှၤဖုပှၢ် အမါဝဲလၢအဖိမုၣ် မ့ၢ်တဲ တၢ်တဲအီၤ ပှၤဖုပှၢ် နပၢ်ကျီနလၢဃဲးတနုာ်အီၤ အတနုာ်ဘၣ်နၤ ပှၤသုသ့ၣ်န့ၣ် သူၣ်ခုသးခုဝဲတကူၣ်သ့ၣ်န့ၣ် လၢန့ၢ်ဘၣ်တၢ်ဂ့ၤတၢ်ဝါနၤဧၢ နတဘျီမးန့ၣ် တၢ်တဲဝဲမ့မ့ၢ်လၢစီၤခူၣ်ဝံၤန့ၣ် ဒ်သိးလၢအလံာ်တၢ်ဂ့ၤတၢ်ဝါ လံာ်တၢ်အူတၢ်ပီတဘ့ၣ်ဃီလၢ နစီၤပီၢ်ယီၤမုၣ်ဟ့ၣ်အီၤတဘ့ၣ်န့ၣ် အဝဲဟ့ၣ်လီၤကဒါက့ၤလၢအဖိခွါနၤ ဟ့ၣ်လီၤကဒါက့ၤလၢအမးဖိန့ၣ် တဘျီန့ၣ် အမးတဂၤဒ်တၢ်တဲဝဲ ပှၤစးထီၣ်မၤလိဝဲတၢ်အူတၢ်ပီကယီကယီလံ အမံၤပှၢ်န့ၣ် တၢ်တဲဝဲတၢ်တဲပျးဘၣ်ဃးလၢတၢ်အူတၢ်ပီအဂ့ၢ်အကျိၤန့ၣ် ဘၣ်တနံၤန့ၣ် ဘၣ်တနံၤန့ၣ် စီၤပီၢ်ယီၤမုၣ်န့ၣ် နီၢ်တၢ်တဲဝဲဒၣ်ပှၤကွဲဒၣ်ဝဲအဖိခွါန့ၣ် အမးန့ၣ် ကၠီဝဲဒၣ်ထံတၢၢ်တပီၤ ဒီးထၢၣ်တဖျၢၣ် တၢ်တဲအဖိခွါဧၢ ပကလဲၤလၢဒဲတကဲး ကၠီဒီးလၢသူတဖျၢၣ် တဘျီန့ၣ် အဝဲဒၣ်န့ၣ် ကၠီဒီးကဒီးဒၣ်ဒီတဘ့ၣ်န့ၣ် ဒီလၢအဝဲစီၤပီၢ်ယီၤမုၣ်ဟ့ၣ်လီၤဝဲအမးဘ့ၣ်န့ၣ် အဒီဖးထီဘ့ၣ်န့ၣ် အဝဲလဲၤဝဲလၢကျီၢ်ဒဲးန့ၣ် လဲၤတုၤလၢကျီၢ်ဒဲးတဘျီန့ၣ် တၢ်တဲဝဲပှၤတၢ်တနံၤန့ၣ် စီၤပီၢ်ယီၤမုၣ်န့ၣ် ပှၤတဲဝဲအဖိခွါန့ၣ် ကဲဖိခွါဧၢ တၢ်လၢဒီပၢ်ဒီတဘ့ၣ်န့ၣ် တၢ်တဲအီၣ်ပၢ်သွံၣ်လီၤ ဒီတဘ့ၣ်န့ၣ် နအီၣ်ပၢ်သွံၣ် အီၣ်ပၢ်သွံၣ်အဃိန့ၣ် ပၢ်ဒုးကအိၣ်မူဆံးဆံးမီၤဒုး ပၢ်တသ့ၣ်ညါဘၣ်. ဘၣ်ဆၣ်သနာ်က့တၢ်လၢဒီတဘ့ၣ်န့ၣ် ဒ်သိးမးလၢကအီၣ်ဘၣ်ပၢ်သွံၣ်လီၤထူလီၤယိာ် ကဆူၣ်ဝဲလီၤထူလီၤယိာ်အဂီၢ်န့ၣ် ဒုးပၢ်ကဘၣ်ကျ့အီၤလၢပၢ်သွံၣ်လီၤ. လၢညါဒုးပၢ်မၤအီၤတဘျီဘျီလံ. တၢ်လၢဘၣ်မနုၤအဃိလဲၣ် တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် တၢ်ပဆူၣ်န့ၣ် ပတလိၣ်ဘၣ်ဆိကမိၣ်ဒိၣ်လီၤပသးဘၣ် ပှၤလၢနၢၤပှၤအိၣ်လီၤ. အဃိန့ၣ် ဒီတဘ့ၣ်န့ၣ် မ့ၢ်ဒီလၢအသူအပှိၤနၢၤတၢ်ခဲလၢာ် ဘၣ်ဆၣ်သနာ်က့န့ၣ် တနီၤနီၤန့ၣ် ဒ်သိးလၢတၢ်အၢတၢ်သီလၢအဆူၣ်တရၢန့ၣ် ဒီတဘ့ၣ်နာ်က့န့ၣ် ဘၣ်မၤဝဲနၤက့လီၤ. ဒ်သိးလၢကညီအဂီၢ်န့ၣ် ဒုးပၢ်ကကျ့န့ၢ်နၤကတၢၢ်တဘျီလၢအံၤအံၤလီၤ. စီၤပီၢ်ယီၤမုၣ်န့ၣ် ကိးလီၤဝဲအစုညါသးသွံၣ်န့ၣ် ကိးလီၤဝဲအစုညါသးသွံၣ်ဝံၤန့ၣ် တၢ်တဲဝဲဒိးလီၤဝဲလၢထံတီၢ်ဝဲန့ၣ် ပှၤဒိးလီၤဒိးလီၤပှၤစီၤပီၢ်ယီၤမုၣ်န့ၣ် တၢ်ပှၤကူးစုညါသးသွံၣ်ဘၣ်ဝဲဒၣ်တၢ်သွံၣ်ကျိၤယဲ တၢ်တဲဝဲဒၣ်ပှၤသွံၣ်လီၤရဲၣ်ရဲၣ် တၢ်ပှၤလီၤ လီၤန့ၣ် စီၤပီၢ်ယီၤမုၣ်မဲာ်သးလီၤသူလီၤဝါလၢာ်ကၠီဒီး အဝဲန့ၢ်ဝဲထံတၢၢ်န့ၣ် ဖးထီဖိညါက့နၤဧၢ. တဘျီန့ၣ် ရူးလီၤတၢ်အူတၢ်ပီဒီးဖူလဲၤလီၤဝဲစုဒ့လိၤဖဲန့ၣ်သွါဒီးလီၤမၢ်တၢ် ဝဲမၤစဲးဝဲက့နၤဧၢ. တဘျီန့ၣ် စီၤပီၢ်ယီၤမုၣ်န့ၣ် ကျ့န့ၢ်ဝဲအမးဒီတဘ့ၣ်န့ၣ်လံ. ကျ့ဝဲဒၣ်စုသွံၣ်န့ၣ် တၢ်တဲဝဲကျ့ကျ့ရူးလီၤဝဲတၢ်သွံၣ်န့ၣ် တၢ်သွံၣ်န့ၣ်လီၤမၢ် တလီၤဆံးဘၣ်တၢ်သွံၣ်န့ၣ် လီၤဒီတဘ့ၣ်န့ၣ် အိၣ်လၢဒီဘ့ၣ်န့ၣ်အလိၤလီၤ. ကျ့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  တဘျီဖိလူလီၤတၢ်အစုဒဲသုးန့ၣ် လီၤမၢ် ဝဲတပျ့ၤ အဝဲကျ့ဝဲန့ၣ် ရူဒီးတၢ်အူတၢ်ပီတခီခီ နတပျ့ၤ တပျ့ၤဒီဒီတဘ့ၣ်န့ၣ် အခိၣ်တီလၢတၢ်တဲဝဲတၢ်ထီၣ်ဒုးထီၣ်ဃာ်တစဲးတစဲးက့ၤ ဘၣ်ဆၣ်သနာ်က့တုၤလၢစီၤပီယီၤမုၢ်ကျ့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 ဝဲတုၤလၢ ဒီတဘ့ၣ်န့ၣ် ကနၣ်န့ၣ်ဝါဟးကလးတဘျီန့ၣ် အစုသွံၣ်တပီၤန့ၣ်လၢ စီၤပီယီၤမုၢ်န့ၣ်နီၤ အါ တၢ်တဲအီၤပှၤ ထံဆးထံဆးဖိကွၢ် လီၤကၠိလီၤထီလီၤ တကၠိနၤတဃာ်ညါအံၤန့ၣ် မ့ၢ်ဘၣ်ဃးလၢဒီဘ့ၣ်ဒုး အကနၣ်ပိာ်တသ့နီတဘျီဘၣ် ကဘၣ်နၢၤဒီးဟီၣ်တၢ်ဃီဝဲန့ၣ် ဆီလီၤက့ၤဝဲဃဲ အူသူဖးအံၤန့ၣ် ဟံးလီၤက့ၤအဖိခွါနီၤ ပှၤဖိခွါကွၢ်ဝဲအု ဒီတဘ့ၣ်ဒီး ပှၤအီၣ်ဘၣ်စပၢ်သွံၣ်တၢ်ကနၣ်ဝါဆှၢ ပှၤဘိၣ်ဘံဝဲလၢတၢ်ကံးညာ်ကၢ်နးနး ပှၤတဘျီန့ၣ် နသုသ့ၣ်န့ၣ် ဟဲက့ၤလၢဟံၣ်လၢဃီန့ၣ် ဟဲက့ၤအိၣ်ဝဲလၢဟံၣ်လၢဃီန့ၣ် ပှၤအိၣ်ဝဲဖဲန့ၣ်ပှဲၤနံၤပှဲၤသီလဲၣ် စီၤပီယီၤမုၢ်န့ၣ် စးထီၣ်မၤလိဝဲဒၣ်မးဒီး အဝဲဖးခူဝံၤအမၤတၢ်အူတၢ်ပီက့ၤ မၤလိ မၤလိ မၤလိဝဲတနံၤဝံၤတနံၤ တသီဝံၤတသီ တနွံဝံၤတလါ တနွံဝံၤတနွံ တလါဝံၤတလါန့ၣ် နထီၣ်ဘးဖဲန့ၣ် ပှၤစှၤနံၣ်စှၤလါတန့ၣ် ဘၣ်တနၤနၤဧၢ နဘၣ်တနၤန့ၣ်ဘၣ်လၢ မုၢ်နၤခီဒီး စီၤပီယီၤမုၢ်မံမီၢ်ဒၣ် စီၤပီယီၤမုၢ်န့ၣ်မံမီၢ်ဒၣ်မံမီၢ်လၢ နပၢ်နပၢ်ဟဲလၢ ဒၢးခီၣ်ထံးတဂၤနၤဧၢ နပၢ်သးပှၢ်နၤ ပှၤပၢ်သးပှၢ်ဟဲလၢ ဒၢးခီၣ်ထံးတဂၤနၤ တၢ်ဟဲတဲအီၤနၤဧၢ ပၢ်သးပှၢ်နၤ အဝဲကွၢ်ဝဲမဲာ်သူမဲာ်သးတဘၣ်ဘၣ် နာ်က့တၢ်ပာ်ခိၣ်သးဃံလိၤန့ၣ် ခိၣ်ဘိးဖးဒိၣ်တဘိနၤ ဝဲဒၣ်တၢ်ဟဲတဲအီၤဖုလံၤဧၢ, ခဲအံၤန့ၣ် ဆူမဲာ်ညါသၢသီမ့ၢ်ပှဲၤထီၣ်ကဒီးန့ၣ် မ့ၢ်ဘၣ်လၢသၢသီလါမ့ၢ်ပှဲၤန့ၣ်န့ၣ် ဖုဒုးကဟဲကိးက့ၤနၤလီၤ. နကဘၣ်က့ၤလၢနဟံၣ်နဃီလီၤဖုဒဲး. အဃိန့ၣ် နသးဒုးပှၢ်ဖးဒိၣ်လံ. နာ်က့န့ၣ် ဖုဒုးကိးနၤလၢလံၤဖိလီၤ. ဘၣ်မနုၤအဃိလဲၣ် ဖုန့ၣ် မ့ၢ်ဒၣ်တၢ်သံဒိၣ်ကစၢ်လီၤ. ဖုဒုးဘၣ်ဟဲကိးက့ၤနၤလီၤ. သၢသီ နကအိၣ်မူဘၣ်တ့ၢ်က့ၤန့ၣ် နဃ့ၢ်ပူၤနသးတသ့ဘၣ် ဖုတဲ. နတၢ်အူတၢ်ပီအိၣ်နာ်က့န့ၣ် တသ့ဘၣ် နကဘၣ်က့ၤပျၢ်ဖုခံလီၤ. သၢသီမ့ၢ်ပှဲၤဒီးဖုကဟဲကိးနၤနီၤ. တၢ်ဂ့ၤတၢ်ဝါတၢ်သ့တၢ်ဘၣ် တၢ်ပီးတၢ်တဲလၢ အိၣ်လီၤတဲာ်ဒီးနၤသ့ၣ်တဖၣ်ဒီး မ့ၢ်ဘၣ်သးတဲလီၤနဒံၣ်နဖိနဖိနလံၤဒီး နတဲအီၤ တၢ်သၢသီဒံးညါက့ၤ ဘၣ်မနုၤအဃိလဲၣ်, လၢပကဲထီၣ်ပှၤကညီပှၤဒူလၢၢ်ခိၣ်ဖိန့ၣ် ပာ်ဟးဂီၤသ့ ပှၤဟဲကဲထီၣ်သ့ဒီးပာ်ဟးဂီၤသ့လီၤ. နဲဒၣ်န့ၣ်နဆၢကတီၢ်ဘၣ်လံ. နဃ့ၢ်ပလဲၤနသးတသ့လၢၤဘၣ်. တၢ်တခါအံၤန့ၣ် ဂ့ၤလိာ်နသးတဂ့ၤ, က့ၤအီၤမုာ်မုာ်ဃီ, တမ့ၢ်လၢနကက့ၤဘၣ်လၢတၢ်အၢတၢ်သီအပူၤက့ၤဘၣ်. နဟဲအိၣ်မူဒူလၢၢ်ခိၣ်ဒီး နမၤတၢ်ဂ့ၤတၢ်ဝါလဲၣ်လဲၣ်ဒီး နဘူၣ်နတီၢ် နအီၣ်တလၢာ်လၢၤက့ၤဘၣ်. သၢသီနီၤ လါမ့ၢ်ပှဲၤန့ၣ် ပှၤပာ်သးပှၢ်ဟဲတဲအီၤဝံၤန့ၣ် ပာ်သးပှၢ်လီၤ. နစီၤပီယီၤမ့ၢ်ပပၢ်ဒၣ်ဝဲလၢခိၣ်န့ၣ် ပာ်ကပၢၤဆူကနံၤခါယံၤလီၤ. ကၠီၤထံလိာ်သးကနၣ်တၢ်ယၤခီယၤခီ ပှၤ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  တၢ်အံၤဒၣ်သးပှၢ်ဂၤဒီးပှၤဒီး တမ့ၢ်မၤသးလၢသးပှၢ်လၢဆိးက့မံနီၤပတီၢ်ဒီး နာ်က့ဒီးမၤတဘၣ်ဘၣ်. နတၢ်ကစၢ်တထီၣ်ဘၣ်လၢနံၣ်ဒီကယၤယံာ်လံအသုသ့ၣ်ညါက့ၤဘၣ်. အနစီၤပီယီၤမ့ၢ်ဒီးကွၢ်လိာ်သးအၢ မ့ၢ်ယဲဒၣ် တၢ်သးပှၢ်ဂၤတမီၢ်ဒ်အၢ မ့ၢ်ဘၣ်က့ၤဒီးက့ၤသ့လီၤမုၢ်. နကနၣ်မုၢ်ဆ့ၣ်ထီၣ်န့ၣ် နစီၤပီယီၤမုၢ်န့ၣ်တဲတသ့လၢၤဘၣ်. နမၤလီၤဝဲဒၣ်အပျဲၢ်သၢဂၤန့ၣ်, အပျဲၢ်သၢဂၤန့ၣ် ဟဲအိၣ်ကိးလီၤဝဲလဲၤတဲသကိးတၢ်လၢ စီၤပီယီၤမုၢ်အကျိာ်ဒဲးန့ၣ်. စီၤပီယီၤမုၢ်တဲဘၣ်အီၤ ကဲဖုဒဲးဧၢ, နအံၤဒုးဆူမဲာ်ညါသၢသီဒုး ကၠီတၢ်မၤကဝံၤလီၤ, ကၠီကဘၣ်က့ၤလၢဟံၣ်လၢဃီလီၤ, ဒူလၢၢ်ခိၣ်တထံၣ်ကၠီလၢၤဘၣ်. အဃိန့ၣ်ဒီး တၢ်အူတၢ်ပီတၢ်ဂ့ၤတၢ်ဝါလၢကၠီဟ့ၣ်နသုတရၢန့ၣ် ဒီးမၤလၢအဂ့ၤကတၢၢ်အံၤန့ၣ် အဝဲဟ့ၣ်လီၤက့ၤဝဲဒၣ်ကဆီမဲတဘ့ၣ် လၢစီၤပီယီၤမုၢ်ပၢဃာ်ဝဲန့ၣ် အဝဲဟ့ၣ်လီၤက့ၤလၢအပျဲၢ်ဖဲတဂၤန့ၣ်အကျါန့ၣ်, ဟ့ၣ်လီၤဝံၤန့ၣ် အပျဲၢ်သၢဂၤဒ်တၢ်တဲဝဲအဲၣ်စီၤပီယီၤမုၢ်လီၤ. တၢ်တဲအီၤဒီးသရၣ်ကွၢ်ဖဲနကမၣ်လီၤပှၤသ့, စီၤပီယီၤမုၢ်မၣ်လီၤ, တၢ်တဲအီၤအံၤန့ၣ် ယမၤလိယပျဲၢ် အိၣ်လံလၢယဖိဒီး အဝဲအတကိးဖဲန့ၣ်တဂၤန့ၣ် ဖးခူဝံၤအမၣ်ဒီးယမၣ်န့ၣ် အသုသ့ၣ်ခံဂၤန့ၣ် ယမၤလိအတၢ်အူတၢ်ပီန့ၣ် အကၠိတဘၣ်လၢ်တဆဲးဒံးဘၣ်. ယမ့ၢ်တအိၣ်လၢၤဘၣ်အလီၢ်ခံန့ၣ် သုကဘၣ်မၤလိကတၢၢ်ကတၢၢ်က့ၤအီၤ, ဒီးတၢ်ဂ့ၤတၢ်ဝါတၢ်အူတၢ်ပီတကပၤန့ၣ် ဘ့မုၢ်ဘ့ဒီမ့ၢ်ဂ့ၤ အသူမ့ၢ်ဂ့ၤ အဝါမ့ၢ်ဂ့ၤန့ၣ် ယဟ့ၣ်လီၤညါမးနသုခဲလၢာ်ခဲဆ့လံ. အဃိန့ၣ်ဒီး မၤလၢမၤပှဲၤက့ၤအီၤ, န့ၣ် မၤလၢမၤပှဲၤအီၤဒီး မၤလိက့ၤအသုသ့ၣ်တုၤလၢသုဖျိဆိဘၣ်ဃးဒီး သုနာ်က့န့ၣ် သုကက့ၤတိၢ်လီၤသုသးဒီးယၤလၢလီၤအမုာ်လၢန့ၣ်က့ၤလီၤ. မၢလီၤလီၤဝဲတၢ်တဲ တဲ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 ဝံၤန့ၣ် နတဘျီန့ၣ်ပှၤတဲတသ့လၢၤဘၣ်. နတၢ်ဂ့ၢ်တၢ်ကျိၤဘၣ်ဃးလၢစီၤပီယီၤမုၢ်အတၢ်ကက့ၤဝဲအဂ့ၢ်အကျိၤဝံၤန့ၣ် ပှၤတသ့ၣ်ညါနီတဂၤဘၣ်, ပှၤသ့ၣ်ညါစီၤပီယီၤမုၢ်ဒီးအပျဲၢ်သၢဂၤလီၤ. ဝဲတဘျီန့ၣ်အိၣ်ဒီးဖဲန့ၣ်တသီပူၤကွံာ်န့ၣ် စီၤပီယီၤမုၢ်န့ၣ် တအိၣ်လၢဒူပူၤသဝီပူၤလၢၤဘၣ်. ဘၣ်သးလဲၤအိၣ်ကီးဒီးဝဲဒၣ် ဒ်သိးလၢ အကၠီနၤဧၢ, နပှၤတၢ်တဲဝဲစီၤပီယီၤမုၢ်န့ၣ် အဲၣ်ဒိးလဲၤအိၣ်ကီးဝဲအကၠီန့ၣ် နတသ့ၣ်ညါလၢၤဝဲဘၣ်. မ့ၢ်အကၠီန့ၣ် မ့ၢ်အတၢ်အိၣ်ဒံးဧါ, အတၢ်သံလံ အတၢ်မူဒံးဧါန့ၣ် အစီၤပိာ်ယွၤမုၣ်န့ၣ်ဘၣ်သးလဲၤအိၣ်ကိးဒီးဝဲဒီး, ဘၣ်မနုၤအဃိလဲၣ်, တၢ်တဲဝဲဒၣ်ပှၤ, နတၢ်လီၤဖးတၢ်နံၣ်ယၤလါအါဒုတချုးလၢသံဘၣ်နီၤ နၢ်ဂ့ၤပှၤဂ့ၤဒုးပှၤဘၣ်သးသ့ၣ်နီၣ်ညီက့ၤနၤ စီၤပိာ်ယွၤမုၣ်န့ၣ် လဲၤအိၣ်ဝဲလၢအကျိာ်ဒီးတနၤလီၤ တဂၤလီၤလဲၤအိၣ်ဝဲ, တၢ်တနၤန့ၣ် ခံနၤတနၤန့ၣ်သၢ စီၤပိာ်ယွၤမုၣ်လဲၤအိၣ်လၢအကျိာ်ဒဲန့ၣ် ဒွဲၣ်ဒၣ်ဝဲအိၣ်ဆီကြီဖိတဖျၢၣ် ဒီးမှံဒဲးဖိတဘိ, ရူးဒီးဝဲတၢ်အူတၢ်ပီနံၤနူၤ, ရူးဒီးဝဲတၢ်အူတၢ်ပီရူး, ရူးဒီးဝဲန့ၣ်, ပှၤစီၤပိာ်ယွၤမုၣ်န့ၣ် အဝံအကလၤန့ၣ်ဟး, အဝံအကလၤန့ၣ် ပှၤလဲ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 ၤဝဲန့ၣ် တၢ်ဝံတၢ်ကလၤကလဲၤတုၤတၢ်တလံဧါ, တုၤလၢဖးညၣ်လံာ်ဒီးဖးနါနၢအဒူအတဝီန့ၣ် ပှၤလဲၤကွၢ်ဝဲလၢအဝံအကလၤ လဲၤကွၢ်ဝဲတုၤပၢ ဖးညၣ်လံာ်ဖးနါနၢဒီးအခိၣ်လီၤဘၢဖးယံာ်လံ အနၢ်အိၣ်တ့ၢ်က့ၤလၢအဒံၣ်အဖိအဖိအလံၤန့ၣ်, နာ်က့န့ၣ် ပှၤမ့ၢ်ဘၣ်ဃးလၢအဒံၣ်အဖိအဖိအလံၤ နာ်က့န့ၣ် အိၣ်ထဲန့ၣ်ပှၤကျၢတၢ်အူပှၤကျၢတၢ်ပီဒီးပှၤပ့ၢ်ပှၤဆှါပှၤပ့ၢ်ပှၤချ့ပှၤပံပှၤကျၢၤလဲၤလဲၤက့ၤလီၤ. တၢ်ဖးခူ ဖးညၣ်လံာ်ဒီးဖးနါနၢနာ်က့တၢ် အခီၣ်ထံးခီၣ်ဘိခါဒုး တၢ်အူတၢ်ပီလၢပှဲၤယံာ်လီၤဒီး အဃိန့ၣ် နတုၤလၢ နစီၤပိာ်ယွၤမုၣ်လဲၤကွၢ်ဝဲအီၤ, မ့ၢ်ယကၠီတရၢဒုးက့ၤအိၣ်ခိးယၤလၢနပၢ်လံမုၢ်, မၤတသ့မၤတဘၣ်ဘၣ်, တဘျီဒီး နဝဲန့ၣ်ဟဲက့ၤဝဲ ဟဲက့ၤဝးလၢကစၢ်မိၢ်ပှၢ်ပူၤ, တဘျီညါဒုးတၢ်သူၣ်လီသးကွံလၢဟီၣ်ခိၣ်နီတမံၤလၢၤဘၣ်. နဝဲပှဲၤထီၣ်လၢန့ၣ် ခံသီသၢသီတသီန့ၣ်, သၢသီတသီန့ၣ် တၢ်တနံၤန့ၣ် စီၤပိာ်ယွၤမုၣ်န့ၣ်ပှၤ နမၢက့ၤဝဲအဒံၣ်အဖိအဖိအလံၤတရၢန့ၣ် ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, နအံၤန့ၣ် နဟဲကိးကွဲးက့ၤယၤ မုၢ်နံၤဘၣ်လါနံၤဘၣ်လံ, ခဲမုၢ်ဆ့ၣ်န့ၣ် ခဲမနၤကလီလၢ ခဲမနၤပှၤမုၢ်ဝါတဘျီန့ၣ်ဒီး အန့ၣ်လါကဒိၣ်လါကပှဲၤလီၤ, ကိးကွဲးက့ၤယၤ, နဖိအလံၤအဒံၣ်အဖိအဖိအလံၤတရၢန့ၣ် ပှၤတၢ်တဲဝဲဟဲကိးကွဲးက့ၤဝဲစီၤပိာ်ယွၤမုၣ်န့ၣ် နဒီးပြံကဒံပြံကဒီးပြး, တဘျီန့ၣ် စီၤပိာ်ယွၤမုၣ်န့ၣ် မၢလီၤဝဲဒၣ်ပျဲၢ်န့ၣ် ကဲ ပျဲၢ်ဧၢ, က့ၤကတဲာ်ကတီၤန့ၢ်ဘုဖိတၢ်ဖီ, ခဲဒီးခဲမနၤဒီး လဲၤမံဒီးယၤလၢဒဲန့ၣ်အီၤ, မၢလီၤဝဲဒၣ်ဒီး ဖးခူဝံ, မၢလီၤဝဲဒၣ်ဒီး အဝဲဒၣ်ဖးခူဝံအမါ, မၢလီၤဝဲဒၣ်ဒီးအမါဖိန့ၣ် ခဲမနၤန့ၣ် လဲၤအိၣ်ယၤလၢကျိာ်ဒဲန့ၣ်အီၤ, စီၤပိာ်ယွၤမုၣ်န့ၣ် တၢ်တဲဝဲဒၣ်ကၠီၣ်ဒီးကီယၤထါဃ့ဖိတဘ့ၣ် လီၤသးကညီၤက့ၤလီၤ. လဲၤကီဒူကူ ဒူကူ ဒူကူ စီၤပိာ်ယွၤမုၣ်န့ၣ် တၢ်တဲဝဲဒၣ်ပှၤ နတၢ်လဲၤဝဲတုၤလၢ နဒဲဝဲလီၤဒုးအိၣ်လၢဒဲန့ၣ် ဆိကမိၣ်တၢ်န့ၣ် ပှဲၤဒီးတၢ်နံၤကမှံနၤ ဆိကမိၣ်တ့ၢ်ဘၣ်ဃးလၢတၢ်မၤဂ့ၤလၢဟီၣ်ခိၣ်ချၢဃံန့ၣ်, ဒီးတဘျီန့ၣ်ဒီး ဒ်သိးလၢ အတၢ်ဖိတၢ်လံၤ အလံာ်အလဲၢ် အတၢ်ဂ့ၤတၢ်ဝါလၢအိၣ်ဒီးတရၢန့ၣ် အဝဲဟ့ၣ်လီၤဝဲအပျဲၢ်သၢဂၤန့ၣ်လၢာ်ကၠီလီၤ. ပှၤအတၢ်န့ၣ် တၢ်ဂ့ၤတၢ်ဝါန့ၣ် ဟ့ၣ်ဝဲအပျဲၢ်သၢဂၤန့ၣ် အါကတၢၢ်လီၤ. ဘၣ်ဆၣ်သနာ်က့ဒ်သိးလၢတၢ်ပံတၢ်ကျၢၤသ့ၣ်ဒုး ဘၣ်ဒီးဒုး နမ့မ့ၢ်လၢအမးတဒၣ်န့ၣ် ကဆူၣ်တက့ၢ်အသၢ, ဘၣ်မနုၤအဃိလၢတၢ်အါထီၣ်ဒီး ဘီၣ်သိၣ်ဖးဒိၣ်ဖဲန့ၣ်ခံဒုညါဒီး ဘၣ်ဆၣ်သနာ်က့ဒ်သုသ့ၣ်န့ၣ် နတအံးလီၤဆီက့ ဆိကမိၣ်ကမူၤဆိကမိၣ်ကမၣ်လီၤသးက့ဘၣ်. တဘျီန့ၣ်ကနၣ်မုၢ်ဟါလီၤနၤ, မုၢ်ဟါလီၤန့ၣ် ဖးခူဝံတဂၤ, စီၤပိာ်ယွၤမုၣ်အမါတဂၤ, ဖးခူဝံအမါတဂၤ ဒီးအပျဲၢ်ဖဲန့ၣ်သၢဂၤ သုသ့ၣ်ခဲလၢာ်ခဲဆ့န့ၣ် နယဲၢ်ဂၤဃုဂၤန့ၣ် နပှၤသုသ့ၣ်န့ၣ်ဟဲဝဲဒၣ်လၢကျိာ်ဒဲလၢစီၤခူဝံအိၣ်န့ၣ်, ဒီးတုၤလၢဟဲတုၤတဘျီန့ၣ် နပှၤစီၤပိာ်ယွၤမုၣ်န့ၣ် တၢ်ဒိထီၣ်ဝဲမ့ၤတကပၤ, မ့ၤသးပှၢ်ဖဲန့ၣ်တကပၤ, အသုသ့ၣ်ဟဲဝဲတုၤတဘျီဒီး ပှၤတၢ်ပဖီထီၣ်မ့ၤမၤအီၣ်ကသူမၤအီၣ်ဘီဝံၤန့ၣ် စီၤပိာ်ယွၤမုၣ်န့ၣ် အီၣ်ပျီၣ်အီပျီၣ်ဝဲဖဲန့ၣ်တနၤ, စီၤပိာ်ယွၤမုၣ်သ့ၣ်ညါဝဲ မုၢ်နၤခီဒၣ် မ့ၢ်ဒၣ်ကတၢၢ်တနၤလီၤဒံးဧါ. တဘျီန့ၣ် နစီၤပိာ်ယွၤမုၣ်န့ၣ် ပှၤတုၤလၢအီၣ်မ့ၤအီထံဒီးအဒီပုၢ်ဒီဝဲၢ်ဒီးအဒီပျဲၢ်ဒီဖိဖဲန့ၣ်ဝံၤန့ၣ် နစီၤပိာ်ယွၤမုၣ်န့ၣ် တၢ်ထံၣ်နီၤတဲကိးကးလီၤလံ. တၢ်တဲတဲနၤ, တၢ်တဲဝဲကဲ တၢ်ဒီပုၢ်ဒ့စီၤခူဝံဧၢ, ဒီးဖိခွါဧၢ, ဒီးပှၤဒီးဖိဒိၣ်ဧၢ, ဒီးပျဲၢ်ဧၢ န့ၣ် တနၤညါဒုး ယကဘၣ်က့ၤလၢယဟံၣ်ယဃီလီၤ. အဃိန့ၣ်ဒီးသုအိၣ်တ့ၢ်လၢခံန့ၣ် အဲၣ်လီၤကွံလီၤသုသး, ကဟုဘံၣ်ကယာ်ဘၢလီၤသုသး, တိစၢၤမၤစၢၤလီၤသုသး, ဒီးတၢ်တဲအီၤကဲ တၢ်တဲအီၤဒီးဖိခွါဧၢ, သုဒီပုၢ်ဝဲၢ်ခံဂၤလံ, လၢသုကၠိသုကမီၤဒုးဆူၣ်ဒုးဆူၣ်, ဘၣ်ဆၣ်သနာ်က့ဒီးတထဲန့ၣ်ညါဒံးဘၣ်. အဃိန့ၣ်ဒီးသုအိၣ်လီၤတဲာ်က့ၤအီၤလၢခံန့ၣ် ပၢ်ဒုးတၢ်ကဘၣ်က့ၤလၢဟံၣ်လၢဃီလီၤ. အဃိန့ၣ်ဒီး နဘၣ်ဃးလၢတၢ်အူတၢ်ပီလၢပၢ်မၤလိနသုန့ၣ် အနံၣ်တဆဲးလါတဆဲးဒံးဘၣ်, တလၢာ်ခဲလၢာ်ဒံးဘၣ်, အိၣ်တီၢ်ဒံးဒီဒူၣ်ဒံး, ဒီးလၢနသုဖါတံၢ်သၢဂၤဒ်န့ၣ် အသုသ့ၣ်သၢဂၤအံၤန့ၣ် ကမၤလိက့ၤသုလၢတၢ်အူတၢ်ပီ, မ့ၢ်တချုးတဂၤတချုးတဂၤ, မ့ၢ်တချုးတဂၤတချုးတဂၤန့ၣ် ကမၤလိပျးနသုသ့ၣ်န့ၣ်, နသုခံဂၤန့ၣ် ကမၤလိနသုန့ၣ်သၢဂၤန့ၣ် တုၤလၢအဘၣ်ခဲလၢာ်လီၤ. အဃိန့ၣ်ဒီးစူၢ်နာ်အီၤ ပာ်အီၤဒ်သိးသုသရၣ် ပာ်ကဲအီၤဒ်သိးဒီးသုပာ်ကဲယၤ, ဝဲဒီးဖးခူဝံၤဒီး ကၠီ, နကလဲၤကက့ၤဒီးဖဲလဲၣ် နဟံၣ်နဃီဘျီ နဟံၣ်နဃီဖဲအံၤဒီး, မၤဖဲန့ၣ်ဂၤတဲအီၤ တၢ်တဲအီၤ ဒီးပၢ်နကလဲၤကက့ၤဒီးဖဲလဲၣ်န့ၣ်, သုကၢ်ဒီးယၤန့ၣ်တဂ့ၤ တၢ်တဲအီၤ, ဆၢကတီၢ်မ့ၢ်ဘၣ်န့ၣ် သုကသ့ၣ်ညါဘၣ်လီၤ တၢ်လၢပှၤသးပှၢ်န့ၣ် ပှၤဘၣ်က့ၤကိးဂၤလီၤ. ဘျီဒုး အမါန့ၣ် တၢ်တဲအီၤပၢ်, နတၢ်န့ၣ်တဲတဂ့ၤအီၤနၤ, လၢခဲဂီၤတထံၣ်ဘၣ်နၤလၢၤဘၣ်န့ၣ်, တဲဒၣ်ယၤန့ၣ်တဂ့ၤ ဖိခွါ ဘၣ်ကိၢ်တၢ်တဂ့ၤ နၤနာ်က့န့ၣ် နမ့ၢ်သးပှၢ်ဧၢန့ၣ် နပၢ်တဲနဆိကမိၣ်န့ၣ် နကအိၣ်မူလီၤထူလီၤယိာ်လၢဟီၣ်ခိၣ်ဧါ, ပှၤသးပှၢ်ပှၤကဲထီၣ်ဝံၤ ပှၤဟဲထီၣ်ဝံၤ ပှၤဒိၣ်ထီၣ်ဝံၤ ပှၤပှၢ်ထီၣ်ဝံၤ ပှၤဘၣ်က့ၤလီၤ. စီၤကဝံၤမဲာ်လီၤမှဲလံနၤဧၢ, ဒီးန့ၣ်ပဘှဲသုပတက့ၤဒီး နကက့ၤဆိလၢညါဃီ, တၢ်တၢ်ဖုဒ့ဧၢ, နကဲသ့ဘီၣ်နဘီၣ်နလၢခံဒီး ကၠီဝဲကၠီပှၢ်ပှၢ်ဆိလၢညါဒီး, ဘၣ်က့ၤဆိလၢညါဝဲသု ပတဲတဲဒၣ်န့ၣ် မုၢ်ဟါတုၤ, မုၢ်ဟါတုၤလီၤလၢစီၤပိာ်ယီၤမုၢ်န့ၣ် တၢ်မိၣ်မံဒီးသးလံ. တၢ်ကဲဖုဒ့ဧၢ, အတၢ်မိၣ်မံဒီးကၠီသးလံ. ပှၤတဘျီန့ၣ် ပှၤတီလီၤမးလၢဒဲပူၤတဂၤတဂၤန့ၣ် ပှဲၤမးဒီးတၢ်ဆိကမိၣ်ဆိကမးအါနၤ. ဝံၤဘျီန့ၣ် တၢ်ခီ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 ဒၣ်န့ၣ် သုသ့ၣ်န့ၣ်မံ ဘၣ်ကမၣ်သးတဂၤ တဂၤတဂၤန့ၣ်, အစီၤပိာ်ယီၤမုၢ်န့ၣ် တၢ်တဲဝဲပှၤ နစီၤပိာ်ယီၤမုၢ်န့ၣ်ဘံၣ်လီၤမဲာ်ဒီး မံဝဲသွံကလီၤ. တပျ့ၤတပျ့ၤတပျ့ၤတုၤလၢ ဖးဖီမုၢ်တကွၢ်မုၢ်ဒီး, တုၤလၢဖးဖီမုၢ်တကွၢ်မုၢ်လီၤန့ၣ် တၢ်ကလုၢ်သီၣ်န့ၢ်နၤဝဲနၤ, စီၤပိာ်ယီၤမုၢ်, စီၤပိာ်ယီၤမုၢ်, စီၤပိာ်ယီၤမုၢ်န့ၣ် ပဂၢၢ်တရီ, စီၤပိာ်ယီၤမုၢ်န့ၣ် ပဂၢၢ်တရီတဘျီဒ်န့ၣ်, နပှၤ နကွၢ်လီၤဝဲ, နလၢခီၣ်ထံးန့ၣ်ထံၣ်ဝဲတၢ်ဖးဒိၣ်ဆ့ၣ်နီၤဖဲန့ၣ်တဒုန့ၣ် ခ့ယုၢ်ဝဲလၢပျၢၤဒီး, အဝဲထံၣ်ဝဲခ့ယုၢ်ဆ့ၣ်နီၤဝဲလၢ အခီၣ်ထံးတဒုန့ၣ် ပှၤတၢ်ကွၢ်နမဲာ်အိၣ်မဲာ်တဟၢ ခ့ယုၢ်တဒုန့ၣ် ခိၣ်သၣ်ဃံဆူၣ်ဝါ, ခးဘီဆူၣ်ဝါ, မဲာ်တူၢ်ဆူၣ်ဝါ, ခးဆူၣ်ဝါ, ပှၤသးပှၢ်ဝဲဒီဒုယံၤလီၤ. တဘျီန့ၣ် အစီၤပိာ်ယီၤမုၢ်သ့ၣ်ညါဝဲ ခ့ယုၢ်တဒုယကစၢ်လီၤမုၢ်, နပှၤချံလီၤခီၣ်ဘၣ်လီၤဝဲဒၣ်, ခ့ယုၢ်တန့ၣ်ဒီး စီၤပိာ်ယီၤမုၢ်, ယကွၢ်ထွဲနၤအံၤန့ၣ် ယမူယဒါလၢပှဲၤလံ. အဃိန့ၣ် နဒ်ဒ် ယတဲနၤလၢခီၣ်ထံးခီၣ်ဘိအသိးဒီး နမၤကမၣ်တၢ်သိၣ်တၢ်သီန့ၣ်လီၤ. အံၤန့ၣ် ယမူယဒါလၢပှဲၤလံ, ယကဘၣ်က့ၤလီၤ. အဃိန့ၣ်န့ၣ် မ့မ့ၢ်လၢနၤဒီးယၤတဘျီညါဒီး ပတတိလီၤပတီၢ်လၢၤဘၣ်. ယဲဒၣ်ဒ်န့ၣ် ယကဘၣ်က့ၤအိၣ်ဒီးယကစၢ်လၢ ယလီၢ်ယကျဲလၢထးတပၤလီၤ. ပှၤခ့ယုၢ်တဒုန့ၣ် ဆိလီၤဝဲအခိၣ်ဖဲန့ၣ်သၢဘီ, စီၤပိာ်ယီၤမုၢ်သ့ၣ်ညါဝဲလံ, အတၢ်အိၣ်မူပူၤတၢ်ဂ့ၤတၢ်ဝါလၢအဒိၣ်ကတၢၢ်ဒ်မ့ၢ်ဒၣ်ခ့ယုၢ်တၢ်ပံတၢ်ကျၢၤတဒုလီၤ. နတဘျီန့ၣ်ဒီး ခ့ယုၢ်တဒုန့ၣ်ကပီၤထီၣ်ဘၣ်မျၢ်, လၢခ့ယုၢ်တဒုန့ၣ်ကပီၤထီၣ်မျၢ်လၢအမဲာ်ညါတဘျီဃီန့ၣ်, နစီၤပိာ်ယီၤမုၢ်န့ၣ်တၢ်တဲဝဲပှၤ, နမဲာ်သးချံခံသူမးတကဲးနၤ, ကၠီဒီးမဲာ်ခ့ယုၢ်ဒုလီၤမၢ်နၤ, အခ့ယုၢ်ဒုလီၤမၢ်ဝံၤတဘျီဃီန့ၣ်, နစီၤပိာ်ယီၤမုၢ်န့ၣ်တူၢ်ဘၣ်တၢ်တမံၤ တူၢ်ဘၣ်တၢ်လၢလီၤဘှံးလီၤတီၤ ဂံၢ်တအိၣ်ဘါတအိၣ် လီၤညွံလီၤဘဲ ကွၢ်လီၤဝဲအလိၤအယီၢ်န့ၣ် ပှ့ၤတၢ်တဲဝဲအဘ့ၣ်သဝံးဝဲလၢပျၢၤလံန့ၣ်, စီၤပိာ်ယီၤမုၢ်နံၤဒီးကမူကမူသူၣ်မံသးမံဝဲလီၤ. အတၢ်အိၣ်မူတၢ်လဲၤခီဖျိန့ၣ်, စီၤပိာ်ယီၤမုၢ်န့ၣ် နတဲဒၣ်ဝဲဒၣ်ဧၢ, ခ့ယုၢ်ဧၢ, တၢ်ဘျုးတၢ်ဖှိၣ်လၢနအံၤယၤနကွၢ်ယၤလီၤ နမူနဒါလၢပှဲၤလံ. နအဃိန့ၣ်ဒီး ဒ်ပတၢ်အၢၣ်လီၤအီလီၤအိၣ်လၢအခီၣ်ထံးအသိးဒ်န့ၣ်, နကွၢ်ယၤဒ်နမူနဒါလၢပှဲၤလံ က့ၤအီၤဃီ, က့ၤအီၤမုာ်မုာ်, သူၣ်ဘၣ်လၢပှၤဟီၣ်ခိၣ်ဖိတဂ့ၤ, သးလီလၢပှၤဟီၣ်ခိၣ်ဖိတဂ့ၤ, တကၠိအံၤတဃၣ်အံၤန့ၣ် တၢ်တပၢတၢ်ခံကၠိသၢကၠိက့ၤလံ. အဃိန့ၣ်ဒီး တမံၤဂ့ၤတမံၤဂ့ၤ, နဝံၤလံ. တဘျီန့ၣ်ဒီး မ့မ့ၢ်လၢစီၤပိာ်ယီၤမုၢ်န့ၣ် တဲဆွဲတၢ်ခံဝံၤဒီး ပှၤတီၢ်လီၤဒီးမံ ကမၣ်ကဒီးသးန့ၣ် နတၢ်လဲၤခီဖျိဘၣ်ဃးလၢတၢ်တနၤညါန့ၣ် နပှၤစီၤခူၣ်ဝံဧါ ပှၤပျဲၢ်သၢဂၤန့ၣ်ဧါ အမါတသ့ၣ်ညါဝဲနီတဘျီဘၣ် ဘၣ်ဃးလၢခ့ယုၢ်တဒုန့ၣ်တၢ်က့ၤန့ၣ် ပှၤဒုးထံၣ်ဝဲစီၤပိာ်ယီၤမုၢ်တဂၤလီၤ. ဘၣ်ဒီးကစၢ်မ့ၢ်က့ၤဝဲဒုးသ့ ဘၣ်ဆၣ်သနာ်က့ဒီးတချုးလၢက့ၤဘၣ်န့ၣ် တဲကျဲစီၤပိာ်ယီၤမုၢ်မး မၤဂၢၢ်ထီၣ်ဝဲစီၤပိာ်ယီၤမုၢ် ခ့ယုၢ်ဒုန့ၣ်တၢ်သူတၢ်ပှဲၤကတိၤတၢ်သ့လီၤ. တဘျီန့ၣ်စီၤပိာ်ယီၤမုၢ်တီၢ်လီၤဒီးမံ မံမံန့ၣ်လဲၤဝဲလၢပျုၤကုာ်ကုာ်လၢခိကုာ်ကုာ်တဘ့ၣ်အဖိဒီးအသးန့ၣ်လီၤကဒၢ လၢသးလီၤကဒၢတဘ့ၣ်အဖိန့ၣ် လၢကလၤညါခီန့ၣ်လၢ ဒၢခီၣ်ထံးန့ၣ် တၢ်ကလုၢ်သီၣ်လံ. ဝဲဖုလံၤစီၤပိာ်ယီၤမုၢ်, ဝဲဖုလံၤစီၤပိာ်ယီၤမုၢ်, ကလၤညါခီစီၤပိာ်ယီၤမုၢ်ဂၢၢ်ဒီးလၢအဝံကလၤန့ၣ်, ဂၢၢ်ဒီးလၢအဝံအကလၤဝံ စီၤပီယီၤမုၢ်ကွၢ်လီၤဝဲအါ တၢ်သံဒိၣ်ဝဲအကစၢ်န့ၣ်, နတၢ်ကွၢ်လီၤဝဲဖှံတလၢ်ဧၢ, နတၢ်ဝဲအံၤန့ၣ်န့ၣ်, တၢ်ကစၢ်ကျီမံဝဲ, ယကျဲတဘိယကဘၣ်က့ၤမုၢ်, ပှၤမၤ ပှၤဟဲယီၤဝဲတလါပိာ်ခွါဖဲန့ၣ်တဂၤဒုး ပှၤနီၢ်ဘၣ်ပှၤခံစိၤညါက့, ဟဲယီၤဝဲတလါတဖျၢၣ်န့ၣ် ပှၤကတြံးတြံးကတြိးတြိးယံၤလီၤ. ဃံလၤနၢမူနၢဆှီဂ့ၤမး, အဝဲတဘျီန့ၣ်, စီၤပီယီၤမုၢ်န့ၣ် ပှၤသ့ၣ်ညါလီၤသးလၢကဘၣ်က့ၤတဘျီဒ်န့ၣ်, ပှၤလၢအဝံအကလၤဒီးတၢ်သ့တၢ်ဘၣ်အိၣ်က့ၤလီၤ, နစံၣ်လီၤလၢဒၢးခီၣ်ထံး နတချုးလၢစံၣ်လီၤဘၣ်န့ၣ်, ကွၢ်ဝဲဒၣ်ပှၤစီၤခူၣ်ဝံသ့ၣ်ပှဲၤဒီးတၢ်သူၣ်ခုသးခုန့ၣ်, လၢစီၤပီယီၤမုၢ်စံၣ်လီၤဒုးပှၤက့ၤမံနီၤဝဲလၢတလါတဖျၢၣ်န့ၣ်အပူၤဒီး, ဖုသးပှၢ်ပျဲၢ်ဂၤန့ၣ် ပဲာ်အီၣ်ဃီသးခံ ဂၢၢ်တဘျီဒုးခံကဒၢလီၤမး, ဘျီဒီးမ့မ့ၢ်လၢစီၤပီယီၤမုၢ် အပုၢ်ဒ့ခွါဖးခူၣ်ဝံဧါ အမါသ့ၣ်ညါဘၣ်, နအိၣ်ဝဲတုၤလၢမုၢ်ဂီၤခီန့ၣ်, ဒီးတုၤလၢဂီၤခီတဘျီဒီးပှၤ နသုသ့ၣ်န့ၣ်, ပဂၢၢ်တလံ, ဂၢၢ်တလဲၤထိၣ်ဟူးဝဲစီၤပီယီၤမုၢ်ဒီး, စီၤပီယီၤမုၢ်ဒီးပဆိဝဲလၢပျၢၤဒီး ပှၤတဘျီန့ၣ်တဲတသ့လၢၤဘၣ်. အသုသ့ၣ်ကွၢ်အါ စီၤပီယီၤမုၢ်က့ၤလံ, နတဘျီန့ၣ်ပှၤတဲတသ့လၢၤဘၣ်. နက့ၤကိးဝဲဒံၣ်ဖိဖိလံၤပှၤဒူဖိတဝီဖိ ပှၤတဟံၣ်ပှၤခံဟံၣ်ဖဲန့ၣ်, လၢစီၤခူၣ်ဝံအကစၢ်ဒူတဝီနာ်က့န့ၣ်, ပှၤသ့ၣ်ညါဝဲလၢပှၤဖးက့ယုၢ်ဝဲလဲၣ် စီၤပီယီၤမုၢ်သံန့ၣ်, ပှ့ၤပှၤဟဲကၠီၣ်ဒီးဖီဂီၤဖီဘီ ပှ့ၤပှၤဟဲကၠီၣ်ဒီးထံ ဒီးဖီနၢမူဖီနၢဆှီန့ၣ်, နပှၤတဝီခံဖျၢၣ်န့ၣ် ပာ်ဖှိၣ်လီၤဝဲသးတပူၤဃီန့ၣ် ပှၤဟဲကလီလီၤက့ၤဝဲစီၤပီယီၤမုၢ်န့ၣ်. တုၤလၢပှၤဟဲကလီလီၤက့ၤဝဲစီၤပီယီၤမုၢ်န့ၣ် ပှၤဆိးသီဝဲသၢသီနၤ သၢသီပှဲၤနၤန့ၣ်, လၢဒဲပူၤန့ၣ် ပှၤကးအုးထီၣ်ဝဲမ့ၣ်အူ ဖဲမ့ၣ်အူဖးဒိၣ်ဖဲန့ၣ်ဒဲခီၣ်ထံးန့ၣ်, ပှၤကးအုးထီၣ်ဝဲမ့ၣ်အူဖးဒိၣ်ဝံၤန့ၣ် နတၢ်တဲဝဲပှၤဒံၣ်ဖိဖိလံၤန့ၣ်, နလၢဟီၣ်တနီၤဒီးဟီၣ် မၤဘၣ်ဒီးပှၤသးပှၢ်ပှၤသံပှၤဘၣ်က့ၤကိးဂၤန့ၣ်, နတဘျီန့ၣ်ပှၤကးအုးထီၣ်က့ၤစီၤပီယီၤမုၢ်န့ၣ်, ဝဲတုၤလၢပှၤကးအုးထီၣ်က့ၤစီၤပီယီၤမုၢ်န့ၣ် တၢ်တဲဝဲကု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 ဝဲတုၤလၢ မ့ၣ်အူလီၤယၤလီၤကဖးန့ၣ် ပှၤစီၤပီယီၤမုၢ်ကဲထီၣ်လၢဝါဃံလံ, နဃံတအိၣ်တ့ၢ်ခိၣ်သးဃံ ခိၣ်ကိဃံ စုဃံခီၣ်ဃံရၢန့ၣ် တလီၤဘှံးဒံးဘၣ်န့ၣ်, ပှၤကအုးထီၣ်န့ၣ် တၢ်တဲဝဲတုၤလၢအိၣ်တ့ၢ်ကလုာ်ကမူၣ်ကဖ့န့ၣ် ပှၤလဲၤဝဲန့ၣ် တၢ်တဲဝဲတဘျီန့ၣ် နီၢ်တၢ်လီၢ်တၢ်ကျဲလၢပှၤကအုးထီၣ်ဝဲစီၤပီယီၤမုၢ်တတီၤန့ၣ် နပှၤကရၢၢ်ဝဲနၤဧၢ, အသုသ့ၣ်န့ၣ်ကရၢၢ်တ့ၢ်လီၤန့ၣ် သူၣ်လီၤဒီးဖီဝါမၤဝဲကကနနယံၤလီၤ, ယူးယီၣ်ပာ်ကဲဝဲစီၤပီယီၤမုၢ်နၤဧၢ, တဘျီန့ၣ် နတုၤလၢစီၤပီယီၤမုၢ်အတၢ်သံကတၢၢ်ဝံၤဒီး ဒံၣ်ဖိဖိလံၤန့ၣ်က့ၤဝဲလၢဟံၣ်လၢဃီန့ၣ်, မ့မ့ၢ်လၢစီၤပီယီၤမုၢ်ဃီဒုးက့ၤဝဲလၢနပၢ်န့ၣ် က့ၤတိၢ်နီၣ်ကီးလီၤက့ၤသးဒီးမိၢ်ဒီးပၢ်ဒီးဖးက့ယုၢ်ဒီးမတၤလီၤသ့ၣ်ညါဘၣ်, လၢမူခိၣ်လၢဘီမုၢ်လၢဟီၣ်ခိၣ်လၢပျၢၤသ့ၣ်ညါဘၣ် လၢပျုၤသ့ၣ်ညါဘၣ် ပက့ၤအိၣ်ဝဲဒီးကလီၤမၢ်ဝဲကၢသး မ့မ့ၢ်လၢနဒူလၢခိၣ်န့ၣ် နမၤ စီၤခူၣ်ဝံမၤန့ၣ် ပမၤလိက့ၤဝဲတၢ်အူတၢ်ပီန့ၣ် သ့ထီၣ်ဘၣ်ထီၣ်က့ၤဝဲကဲထီၣ်က့ၤဝဲပှၤသ့ပှၤဘၣ်လၢသရၣ်သၢဂၤန့ၣ်အဃိန့ၣ် လၢစီၤပီယီၤမုၢ်အပျဲၢ်သၢဂၤန့ၣ်အဃိန့ၣ် ပပာ်သရၣ်က့ၤဝဲလၢစီၤပီယီၤမုၢ်အပျဲၢ်သၢဂၤန့ၣ် န့ၢ်ဘၣ်လၢာ်က့ၤဝဲတၢ်ဂ့ၤတၢ်ဝါဖဲန့ၣ်ဒီး အသုသ့ၣ်န့ၣ်ပအိၣ်ဒီးပှၤဘၣ်အိၣ်က့ၤလၢတၢ်သူၣ်မံသးမုာ် တၢ်သူၣ်ခုသးခုအပူၤဒီး စီၤပီယီၤမုၢ်ဃီဒၣ်တၢ်မၤဝံၤလၢဟီၣ်ခိၣ်အပူၤန့ၣ်ဒီး အသုသ့ၣ်န့ၣ်ဘၣ်သးမံထွဲဝဲတၢ်ခဲလၢာ်လၢကဲထီၣ်သးလၢလဲၤခီဖျိဘၣ်တၢ်ဒီးစီၤပီယီၤမုၢ် ဒီးတၢ်ဂ့ၢ်တၢ်ကျိၤဒီးတၢ်တဲန့ၣ် နီၢ်ဘၣ်ဃးလၢစီၤပီယီၤမုၢ်, စီၤပီယီၤမုၢ်ဒီး ကတၢၢ်ဝဲဒၣ်ဖဲလီၤ. အဃိန့ၣ်န့ၣ် စီၤပီယီၤမုၢ်ဂ့ၢ်ကျိၤဒုးကတၢၢ်ဝဲဒၣ်လံ, ဆူမဲာ်ညါကူၣ် 10, 11 ကူၣ် 12 ကူၣ်ဒုးအိၣ်လၢၤဘၣ်. အကတၢၢ်လၢာ်ကၠီပျီဝဲလံ. အဃိန့ၣ်ဒီးပှၤလၢကနၣ်ဝဲစီၤပီယီၤမုၢ်မ့ၢ်မုာ်န့ၣ် ကိၢ်လၢကိၢ်ဆၢဟ့ၣ်ဂံၢ်ဟ့ၣ်ဘါ subscribe စၢၤဂၤဖျၢၣ်ဂၤဖျၢၣ်, ဟ့ၣ်ဒီးဖုဆံမုၢ်ကျၢၤဂၤဖျၢၣ်ဂၤဖျၢၣ်, comment စၢၤလၢကနၣ်မုာ်, ကနၣ်မ့ၢ်တမုာ်တနီၤဒီးတမုာ်ဘၣ် တၢ်ဂ့ၢ်ကီတအိၣ်ဘၣ်. ပူဒီးအိၣ်ဝဲဒီးပှၤကနၣ်မုာ်တနီၤတမုာ်တနီၤ, ဒီးကတီၢ်အံၤဒီးတဲဒၣ်မ့ၢ်လီၤတိၢ်လီၤတဲာ် မ့ၢ်လီၤပျဲၢ်လီၤဟိကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤ, စံးဘျုးအဝၤကနၣ်တၢ်ဖိကိးဒံကိးဂၤဒဲးလၢနသုကနၣ်တၢ်တဲ ဒီးဟ့ၣ်ဂံၢ်ဘါ ဒီပုၢ်ဒီဝဲၢ်အိၣ်ဒီးတနီၤက့ၤ လၢဟဲတဲယၤတဲဝဲယတဲတၢ်လၢလၢာ်ဂံၢ်ဘါ, ယကိးပသူလီၤပတီၢ်ဒီး မၤတဘၣ်ဘၣ်ယဲဒၣ်အံၤန့ၣ် ယတဲတၢ်သ့ယဲလီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ, ပှၤကညီဒီးတၢ်သ့တၢ်ဘၣ်အိၣ်ဂၤမံၤဂၤမံၤလီၤ. ခဲဂီၤဒီးယဆိကမိၣ်ယကပျၢ်န့ၢ်သုလၢ နီၢ်စီၤသ့ၣ်မ့ၣ်, နီၢ်စီၤသ့ၣ်မ့ၣ်လီၤမၢ်ဒီးဟ့ၣ်သုတဘျုးသီလံ. အဃိန့ၣ်ဒီးစီၤပီယီၤမုၢ်ဒုးကတၢၢ်ဝဲဒၣ်လံလီၤ. နီၢ်ကတၢၢ်ဝဲဒၣ်လံ, လဲၤစီၤပျီလံ, တအိၣ်လၢၤနီတမံၤလၢၤဘၣ်နီၤ. အဃိန့ၣ်ဒီးမ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးဒံကိးဂၤဒဲး, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုလီၤနီၤ. လၢတကတီၢ်အံၤန့ၣ် တၢ်ဘျုးလီၤနီၤ.